ညီဖိကိးဂၤဒဲး တဂီၤညါအံၤဟဲက့ၤဒီးလံနီၤ. ကဟဲတဲဝဲဒၣ်ဘၣ်ဃးဒီး သုးက့လွံၢ် KTLA ဒီး KNLA ဖဲန့ၣ်သ့ၣ်တဖၣ်ညါ အတၢ်ဘၣ်ဂံာ်ဂူာ် အ conflict မ့ၢ်နီၤ မၤသးဒ်လဲၣ် လၢမနုၤအဃိလဲၣ် မ့ၢ်နီၤ ပကဟဲကွၢ်ကနၣ်သကိးမ့ၢ်နီၤ. မ့ၢ်သုထံၣ်ဒ်လဲၣ် သုနၢ်ပၢၢ်ဒ်လဲၣ်ဒုး ယတသ့ၣ်ညါဘၣ်နီၤ. နာ်သက့န့ၣ် ဖဲယသ့ၣ်ညါနၢ်ပၢၢ်ဒီး ကတဲသကိးမ့ၢ်နီၤ. ပခိၣ်ပနၢ်ပသရၣ်သမါသ့ၣ်တဖၣ်ညါ မ့ၢ်ထံၣ်မ့ၢ်သ့ၣ်ညါမ့ၢ်နၢ်ဟူဒီး ကြၢးပာ်သူၣ်ပာ်သး ကြၢးပာ်သူၣ်ပာ်သး, သုမ့ၢ်ထံၣ်နၢ်ဟူဒီး ကြၢးလၢပှၤဂၤထံၣ်နၢ်ဟူစ့ၢ်ကီးဒီး သု share သ့လီၤနီၤ. တဂီၤညါ topic ဒ် ယကဟဲတဲဝဲဒၣ်ဘၣ်ဃးဒီး the conflict between KTLA and KNLA in Bridgeford, why and what cause မ့ၢ်နီၤ. At this point မ့ၢ်နီၤ on September 3rd မ့ၢ်နီၤ they were meeting to renegotiate about the conflict between both. So General Nada went there and သုးခိၣ်ဖိလ့, General Pule went there too, and many other leaders. So the meeting put up by the Thai people မ့ၢ်နီၤ. ပမ့ၢ်တဲလၢလၢန့ၣ် အဝဲဒၣ်ယိၤသ့ၣ်တဖၣ်ညါန့ၣ် ဂုာ်ကျဲးစၢး ကျဲဃူကျဲဖိးက့ၤန့ၢ်ဝဲဒၣ် ပပှၤကလုာ်ပှၤကညီစ့ၢ်ကီးလီၤမ့ၢ်နီၤ. ဒီးအဂ့ၤလီၤမ့ၢ်နီၤ. ပမ့ၢ်တဲန့ၣ် ပဝဲဒၣ် ပပှၤကညီန့ၣ် တုၤလၢပလီၤဖး တုၤလၢပထီဒါလိာ်သးလံဘီဒ်န့ၣ် ကီဒိၣ်မးလၢကဃၣ်လီၤက့ၤသးမဲာ်မ့ၢ်နီၤ. ဒီးကဲတၢ်ခွဲးယာ်လၢအဂ့ၤတခါလၢယိၤပဒိၣ်သ့ၣ်တဖၣ်ညါန့ၣ် ဂုာ်ကျဲးစၢးကျဲဃူကျဲဖိးက့ၤပှၤဒ်သိးပကထံၣ်သကိးလီၤက့ၤသး ဒီးတဲနၢ်ပၢၢ်သကိးလီၤက့ၤသး တၢ်ကဲထီၣ်အသး တၢ်ထီဒုၣ်ဒါလိာ်သးသ့ၣ်တဖၣ်ညါန့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. ပကကွၢ်လၢအ point ဟီန့ၣ်မ့ၢ်နီၤ တၢ်ဂ့ၢ်ကီဖဲသုးက့လွံၢ်န့ၣ်လၢမနုၤအဃိလဲၣ်မ့ၢ်နီၤ. ထီဘိန့ၣ်ယတဲလီၤ ပဝဲဒၣ်ပှၤကညီကဒဲကဒဲန့ၣ် မ့ၢ်ဧါ, တမ့ၢ်လၢပကဘၣ်သးဟ့လိာ်သးထဲထဲန့ၣ်ညါဘၣ်. တၢ်တူၢ်ဘၣ်ဒုးကအိၣ်လီၤမ့ၢ်နီၤ လၢ personal တဂၤတဂၤ, နဟဲမၤယၤ ယမၤက့ၤနၤ, ဒီးနပာ်ဒံးပာ်ကမၣ်ယၤ ဒီးယပာ်ဒံးပာ်ကမၣ်နၤ မ့ၢ်နီၤ. တၢ်ဂ့ၢ်အိၣ်ထီၣ်ဝဲဒၣ် အါထံၣ်အါမျိၤလီၤ. ဒီးမ့ၢ်တဲလၢလၢာ်န့ၣ် ပမ့ၢ်တသးဟ့လိာ်သးဘၣ်, ပမ့ၢ်နၢ်ပၢၢ်လီၤပသးန့ၣ် တမ့ၢ်တၢ်ကီတၢ်ခဲလၢ ပကအိၣ်ဃူအိၣ်ဖိးဘၣ် မ့ၢ်နီၤ. ဒီးတၢ်ဂ့ၢ်အဝဲတခါန့ၣ် လီၤဆိကမိၣ်န့ၣ် တၢ် taking control မ့ၢ်နီၤ. အဝဲပကပၢတၢ် မ့ၢ်နီၤ ပက control တၢ် ရဲၣ်ကျဲၤတၢ် မ့ၢ်နီၤ. လၢအပူၤကွံာ်န့ၣ်အိၣ်ဒၣ် KNU လီၤ. KNLA ဒီး KNDO သ့ၣ် ခဲခဲန့ၣ် ခီဖျိလၢအိၣ်ထီၣ်ဝဲဒၣ်ဒီး KTLA အဃိန့ၣ် ကဲထီၣ်ဝဲဒၣ် တၢ်လီၤပူၤလီၤဖး ပမ့ၢ်တဲန့ၣ်သ့မ့ၢ်နီၤ တၢ်ခွဲးလိာ်သးမ့ၢ်နီၤ မ့ၢ်တဲန့ၣ်. အဃိန့ၣ် နက taking control န့ၣ် တၢ်လီၢ်ဝဲန့ၣ်ကဲဝဲဒၣ်ကီၢ်ပယီၤလီၤမ့ၢ်နီၤ ခဲခဲအံၤန့ၣ် တမ့ၢ်ကီၢ်သူလ့ၤဘၣ်. နာ်က့န့ၣ် တၢ်တိၢ်တၢ်မုၢ်လၢ်န့ၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤ ဒီးကညီဖိသ့ၣ်ကဘၣ်ပၢဘၣ်ပြး မ့ၢ်နီၤ. အဃိန့ၣ် ပဆိကမိၣ်ဒ်လဲၣ် အဝဲ ပကဘၣ် ပကတဲဒၣ် share မ့ၢ်နီၤ နီၤလီၤခွဲးလီၤ မ့တမ့ၢ် divide မ့ၢ်နီၤ. တၢ်လၢ share ဒီး divide န့ၣ် အခီပညီန့ၣ် contract လိာ်သးမ့ၢ်နီၤ. အဃိန့ၣ် တၢ်လၢနမ့ၢ် share ဟီန့ၣ်မ့ၢ်နီၤ နမ့ၢ်ဟ့ၣ်ခီဟ့ၣ်နီၤလီၤ แบ่ง မ့ၢ်နီၤ แบ่งปัน မ့ၢ်နီၤ แบ่ง တၢ်ကီတၢ်ခဲတအိၣ်ထဲထဲန့ၣ်ညါဘၣ်. တထဲသိးန divide ဘၣ် န divide နခွဲးဖးအီၤန့ၣ် ကဲဒ်သိး conflict သ့မ့ၢ်နီၤ. ညီလၢကဲဒီး conflict နမ့ၢ် divide န့ၣ် နမၤမ့ၢ်သ့မၤမ့ၢ်န့ၣ်ဒုး တၢ်ကီတၢ်ခဲတအိၣ်ဘၣ်မ့ၢ်တဲန့ၣ် ဒီး တၢ်ဒုးကဲထီၣ်တၢ်လီၤပူၤလီၤဖးသ့ၣ်မ့ၢ်တၢ်မနုၤလဲၣ်. မ့ၢ်နီၤ တၢ်ဂ့ၢ်ကီသ့ၣ်တဖၣ်ညါမ့ၢ်မတၤလဲၣ်. အဝဲန့ၣ် ခိၣ်နၢ်သ့ၣ်တဖၣ်ညါန့ၣ် ကဘၣ်ဟဲစိာ်ဝဲဒၣ်တၢ်ဂ့ၢ်ကီသ့ၣ်တဖၣ်ညါလၢစပွဲခိၣ် ဒီးကတိၤနၢ်ပၢၢ်တဲသကိးလိာ်သး မ့ၢ်နီၤ. ဒီးဘှီးဘှါလီၤက့ၤ ဒီးလၢတၢ်ထံၣ်လိာ်သးန့ၣ် KTLA သုးခိၣ်ကျၢၢ်ဒါလဲၤလီၤ ဒီးဟဲက့ၤ ဒီးဒုးအိၣ်ထီၣ် statement မ့ၢ်နီၤ ဘၣ်ဃးတၢ်ထံၣ်လိာ်သးန့ၣ် မ့ၢ်နီၤ တၢ်လၢအပူၤကွံာ်န့ၣ် ပျဲပူၤကွံာ်ဂ့ၤ မ့ၢ်နီၤ တၢ်လၢကမၤအသးခါဆူညါဟီန့ၣ် ပတဘၣ်ထီဒါလိာ်သးလၢၤဘၣ်. တဂၤကဘၣ်အိၣ်လၢအလီၢ် တဂၤကဘၣ်အိၣ်လၢအလီၢ် တူၢ်လိာ်သ့တူၢ်လိာ်န့ၢ်တူၢ်လိာ်ကဲဧါ. အဝဲန့ၣ်မ့ၢ် တၢ်ပာ်သး မ့ၢ်နီၤ မ့မ့ၢ် KTLA တခီပၤဒုး အိၣ်တဂၤလၢအလီၢ် တဘၣ်ထီဒါလိာ်သးဘၣ်န့ၣ် တၢ်ကီတၢ်ခဲတအိၣ်ဘၣ်. တၢ်ခါန့ၣ်ဒုး ပမ့ၢ်ပှၤကညီကဒဲကဒဲန့ၣ် အိၣ်ဘၣ်စၢၤလၢပသးကံၢ်ပူၤလံ. နာ်က့န့ၣ် ခဲခဲန့ၣ် ပိာ်ခီကနၣ်ကဒါက့ၤလၢ KNU တခီပၤ လၢ KNLA တခီပၤ လၢသုးခိၣ်ပှဲၤတခီပၤ မ့ၢ်ကတူၢ်လိာ်ဝဲတတူၢ်လိာ်ဝဲ မ့ၢ်နီၤ အဝဲန့ၣ်လိၣ်ဘၣ်တၢ်စံးဆၢ ဒီးဖဲမဟါက သုးခိၣ်တဂၤန့ၣ်နီၤ ပၢ်မူယၤ ဟဲကတိၤတဲလီၤတၢ် မ့ၢ်နီၤ KTLA အတၢ်မိၣ်န့ၢ်သးလီၤ ဒီးအတၢ်ပာ်သး ဖဲသုးက့လွံၢ်အပူၤန့ၣ် ယဲၢ်ထံၣ် ယဲၢ်ထံၣ်ဝဲန့ၣ် လၢအဲၣ်ဒိးက့ၤတၢ်စံးဆၢ လၢသုးခိၣ်ဖိလ့သ့ၣ်အအိၣ်တခီပၤ လၢ ပကတဲဒ်လဲၣ် ကစံးဆၢက့ၤ ထံဖိကီၢ်ဖိ ကပာ်ဖျါထီၣ်က့ၤသး တၢ်မ့ၢ်တၢ်တီဝဲန့ၣ် မ့ၢ်မၤဝဲဒီးဂ့ၤ ကြၢးမၤဝဲစ့ၢ်ကီးလီၤ. မုၢ်မဆါတနံၤညါန့ၣ် ပဘၣ်အိၣ်လၢတၢ်ဖျိဖျိဖျါဖျါ ကဲန့ၣ်မ့ၢ်နီၤ. အဃိန့ၣ် ကြၢးလၢကဘၣ်ဟဲစံးဆၢက့ၤဝဲဒၣ် KTLA ဒီးကမျၢၢ်ထံဖိကီၢ်ဖိကိးဂၤဒဲး ဒ်သိးကသ့ၣ်ညါထွဲအဂီၢ် မ့မ့ၢ်လၢ KTLA ဒုးပတဲတ့ၢ်လီၤ ပာ်ဖျါထီၣ်ဝဲဝံၤလံ မ့ၢ်နီၤ. အဃိန့ၣ် ပိာ်ခီကနၣ်က့ၤ ဒီးဟ့ၣ်ဝဲဒၣ်ဆၢကတီၢ်သၢသီ မ့ၢ်တၢ်ဃ့ဒီးတၢတထံၣ် မ့ၢ်နီၤ ဒီးအဂၤ တိၢ်နီၣ်တန့ၢ်ခဲလၢာ်ဘၣ် မ့ၢ်နီၤ တဘၣ် ကဘၣ်အိၣ်တဂၤလၢအလီၢ် မ့ၢ်နီၤ တဘၣ်မၤဒံးတၢ်လိာ်သးဘၣ် တၢ်လဲၤတၢ်က့ၤသ့ၣ် ဒီးတဘၣ်မၤဒံးတၢ်ထံဖိကီၢ်ဖိဘၣ် တၢ်ပာ်ဒံးပာ်ကမၣ်သ့ၣ်တဖၣ်ညါန့ၣ် အန့ၣ်မ့ၢ်တၢ်ဃ့ဒီးစ့ၢ်ကီးန့ၣ်လီၤ. ဝံၤတတဲဒီး အဂၤထံၣ်န့ၣ် လၢတိၢ်နီၣ်န့ၢ်န့ၣ်မ့ၢ်နီၤ သုမ့ၢ်အဲၣ်ဒိးသ့ၣ်ညါန့ၣ် သုလဲၤကွၢ်လၢ Karen Soul YouTube န့ၣ်မ့ၢ်နီၤ သုကထံၣ်လီၤ. အဝဲပာ်လီၤဝဲဒၣ် သုးခိၣ်ဘီမွဲကတိၤလိာ်သးန့ၣ် ဝံၤဒီးတဘၣ်ထုးဆူၣ်သုဘၣ် ဒ်သိးပယီၤမီၤစိရိၤမၤဘၣ် တၢ်လၢနကဲသုးန့ၣ် နမ့ၢ်အဲၣ်နထံနကီၢ်, နမ့ၢ်မုၢ်လၢ်သးနထံနကီၢ်, နမ့ၢ်သူၣ်တီသးရၤနထံနကီၢ်န့ၣ် နသးဆူၣ်မးလီၤ. တလိၣ်ပှၤလိၤထုးဆူၣ်နၤဘၣ်. မ့ၢ်နီၤ, နမ့ၢ်ဆၢထၢၣ်မ့ၢ်တၢ်တီ နမ့ၢ်သ့ၣ်ညါနပှၤကလုာ်တၢ်အိၣ်သးန့ၣ် မၤသးဒ်လဲၣ်န့ၣ်, မ့ၢ်နီၤ, တကးဒံးဘၣ်န့ၣ်မ့ၢ်နီၤ, ပမ့ၢ်မၤတၢ်တီတီလိၤလိၤ ဖျိဖျိဖျါဖျါရှဲရှဲန့ၣ် ပမ့ၢ်သူၣ်အိၣ်သးအိၣ်ပှၤကလုာ်ပထံပကီၢ်နီၢ်နီၢ်န့ၣ် တမ့ၢ်ထဲလၢဘၣ်ထုးဆူၣ်တဂ့ၤနီၤ, ပှၤကဟဲမၤဆူၣ်န့ၢ်ပှၤဟီဒ်သုးန့ၣ်, မ့ၢ်နီၤ, အိၣ်လၢထံချၢကီၢ်ချၢန့ၣ် ကက့ၤလီၤမၤစၢၤဟီဒ် တကးဒံးဘၣ်မ့ၢ်န့ၣ် ထံဂုၤကီၢ်ဂၤန့ၣ် ကမ့ၢ်ထံၣ်ဝဲပတၢ်အိၣ်သး ပတၢ်ပတံၤသီဟီန့ၣ် ပတၢ်သးဆူၣ်န့ၣ် ကမၤစၢၤပှၤဟီဒ်, မ့ၢ်နီၤ, အဃိန့ၣ် တၢ်လၢတၢ်ထုးဆူၣ်သုးန့ၣ်, မ့ၢ်နီၤ, တၢ်တခါန့ၣ် တကြၢးအီၤမး မ့ၢ်တဲန့ၣ် ကွၢ်လၢပှၤသးအိၣ်လီၤ. ပှၤကညီအသးမ့ၢ်ဆးဒီး ထံသ့ၣ်ညါလီၤက့ၤအသးလီၤမး, ကြၢးဖီၣ်ထီၣ်စုကဝဲၤ တကြၢးဖီၣ်ထီၣ်စုကဝဲၤဧါ, မ့ၢ်နီၤ. အဃိန့ၣ် ပာ်စ့ၢ်ကီးလၢတၢ်ဃ့ထီၣ်အကျါ အဝဲန့ၣ်ဒုး မ့ၢ်ဝဲဒၣ် တၢ်ပာ်ဖျါလၢ KTLA လီၤ. နာ်က့န့ၣ်လၢ KNLA တခီပၤန့ၣ် ပတထံၣ်နၢ်ဟူတၢ်နီတမံၤဒံးဘၣ်. နာ်က့န့ၣ် လၢတၢ်ကစီၣ်လၢ Karen ကွဲၤလ့လိၤဧါန့ၣ်မ့ၢ်နီၤ ပာ်ဖျါထီၣ်ဝဲလၢလဲၤထံၣ်လိာ်သး မ့ၢ်နီၤ ဒီးတဲသကိးတၢ်ဂ့ၢ်တၢ်ကျိၤန့ၣ် မ့ၢ်နီၤ မ့မ့ၢ်လၢ ကတူၢ်လိာ်ဝဲတတူၢ်လိာ်ဝဲ ကမၤဝဲတမၤဝဲအီၤန့ၣ်နီၤ ပတသ့ၣ်ညါထွဲဘၣ်. လီၤဂာ်ဒ်သိးက့ၤဒီးလီၤမၢ်လီၤ. အဃိန့ၣ် ဒုးသ့ၣ်ညါ မ့ၢ်နီၤ ဒုးသ့ၣ်ညါပဝဲဒၣ် ပကတိၤတၢ်လၢ social media မ့ၢ်ဂ့ၤ တမ့ၢ်လၢပထီဒါသုဘၣ်. ဘၣ်ဆၣ်ပဆၢနၢ်ဟူ ပဆၢဒိးန့ၢ်ဘၣ်တၢ်စံးဆၢ မ့ၢ်နီၤ သုဆၢကတီၢ်ဒ်လဲၣ် သုကမၤတၢ်လၢအကြၢးအဘၣ်ဧါ မ့ၢ်နီၤ. အဃိန့ၣ် ပကတဲထွဲလၢတၢ်ဂ့ၢ်ကီလၢတၢ်ထီဒုၣ်ဒါလိာ်သး မ့ၢ်နီၤ the cause of the conflict မ့ၢ်နီၤ ထီဘိန့ၣ်တဲလီၤ တၢ်လၢ တၢ်ထီဒုၣ်ဒါလိာ်သးမ့ၢ်အိၣ်န့ၣ် ခီဖျိလၢ ပတစဲးလီၤပသးဘၣ်, ပသးဟ့လီၤပသး, ပတၢ်ထံၣ်တလီၤပလိာ်ဘၣ် မ့ၢ်နီၤ ဒီးပသးဟ့လီၤပသးသ့ၣ်တဖၣ်ညါန့ၣ် တၢ်ဂ့ၢ်တခါန့ၣ်အဖီခိၣ်န့ၣ် တဲန့ၣ်လၢပှၤကညီကျါဒုး တကြၢးပသးဟ့လီၤသးမ့ၢ်နီၤ ဒီးတၢ်ထံၣ်လၢတလီၤပလိာ်သ့ၣ်တဖၣ်ညါန့ၣ် တၢ်ပာ်သးလၢတလီၢ်ပလိာ်သးသ့ၣ်တဖၣ်ညါန့ၣ်မ့ၢ်နီၤ, မ်ကကဲထီၣ်ဒီးတၢ်နၢ်ပၢၢ်ကမၣ်မ့ၢ်နီၤ, တၢ်နၢ်ပၢၢ်ကမၣ်လိာ်သးမ့ၢ်နီၤ, တၢ်လၢအကဲတ့ၢ်ဒီးအသးမ့ၢ်နီၤ လၢအပူၤကွံာ်ဒီး ပမၤတဘၣ်ဘၣ်မ့ၢ်နီၤ, နာ်က့န့ၣ် ပဆိကမိၣ်ဒ်န့ၣ်တသ့စ့ၢ်ကီးဘၣ်. ပကမၤန့ၢ်တၢ်ခွဲးတၢ်ယာ်လၢပကဘၣ်မၤလိတၢ် လၢပဘၣ်ရဲၣ်ကျဲၤတၢ်ခါဆူညါအဂီၢ်မ့ၢ်နီၤ, အဃိန့ၣ် တၢ်နၢ်ပၢၢ်ကမၣ်သ့ၣ်တဖၣ်ညါန့ၣ် ပကွၢ်ဝဲဒၣ်က့ၤလၢ တၢ်အိၣ်သးဟီန့ၣ်နီၤ, ခီဖျိလၢ KTLA အိၣ်ထီၣ်အဃိန့ၣ်နီၤ, အဝဲ ကဲထီၣ်တၢ်လီၤပူၤလီၤဖးမ့ၢ်နီၤ, တၢ်ဟံးစိဟံးကမီၤ တၢ်ပၢတၢ်ပြးဖီခိၣ်မ့ၢ်နီၤ, လဲၤသးဒ်န့ၣ် အဝဲသုးက့ခိၣ်ကဘၣ်အိၣ်ခံဂၤသၢဂၤ သုးက့တဘ့ၣ်အပူၤန့ၣ်မ့ၢ်နီၤ, တၢ်ကရၢကရိဘၣ်အိၣ်ခံဒူၣ်သၢဒူၣ်ဘၣ်, KNU ဒီးအိၣ်ဘၣ်စၢၤလံ, လဲၤအသးဒ်န့ၣ်မ့ၢ်နီၤ, အဃိန့ၣ် ကဲတၢ်ကီတၢ်ခဲဒီး ကဲတၢ်နၢ်ပၢၢ်ကမၣ်သ့ ပမ့ၢ်အဲၣ်ဒိးတဲန့ၣ်, အဃိန့ၣ်ဒီး တၢ်လၢ ပကီၢ်ကညီ ပပှၤကညီအကျါန့ၣ် ပထံပကီၢ်လၢမ့ၢ်ပကစၢ်တၢ်န့ၣ် အပတီၢ်တတုၤဒံးဘၣ်. ပပှၤကလုာ် freedom independence declaration န့ၣ် တတုၤဒံးဘၣ်မ့ၢ်နီၤ, အဃိန့ၣ် မ့မ့ၢ်လၢကီၢ်သူလ့ၤအပူၤန့ၣ် ပှၤကိးဂၤဒဲးန့ၣ် ကြၢးအိၣ်ဒီးတၢ်ခွဲးတၢ်ယာ်မ့ၢ်နီၤ, လၢကမၤတၢ်တမံၤမံၤလၢ်လၢ်မ့ၢ်ဂ့ၤ ကဖီၣ်ထီၣ်စုကဝဲၤဒုးတၢ်မ့ၢ်ဂ့ၤ, ပကြၢးဟ့ၣ်လီၤသးတၢ်ခွဲးတၢ်ယာ်တသဘျ့, မၤလိန့ၢ်တၢ်တသဘျ့မ့ၢ်နီၤ, လၢတၢ်နီၤခီလိာ်သး တမ့ၢ်လၢ တၢ်ခွဲးဆါခွဲးဖး ထုးဖးလိာ်သးဒီးထီဒါလိာ်သးဘၣ် ယတဲန့ၣ် အဃိန့ၣ် ကဲထီၣ်တၢ်ကီလၢကမၤသကိးတၢ်မ့ၢ်နီၤ, ကဲထီၣ်တၢ်ပာ်ဒံးပာ်ကမၣ်သးပိာ်ထွဲသးအခံမ့ၢ်နီၤ, လၢတၢ်ဖံးတၢ်မၤမ့ၢ်ဂ့ၤ စံးဘီယ့မ့ၢ်ဂ့ၤ ကိမ့ၢ်ဂ့ၤမ့ၢ်နီၤ, တၢ်တိာ်ပာ်သ့ၣ်တဖၣ်ယါန့ၣ်မ့ၢ်နီၤ, မ့ၢ်တၢ်တမံၤဃီဧါ, မ့ၢ်တၢ်ဒ်သိးသိးလိာ်သး ပမ့ၢ်တဲန့ၣ်အိၣ်ဒီဒူၣ်မ့ၢ်နီၤ, လၢသုးဖိတဂၤတဂၤ အတၢ်ထီဒါလိာ်သး, နာ်သက့န့ၣ် ပမ့ၢ်ကဲသုးဖိဒုန့ၣ် ဟီဒီးတၢ်ကလုၢ်လီၤဒီးပဘၣ်မၤထွဲလီၤမ့ၢ်နီၤ, နာ်က့န့ၣ် ပဘၣ်ကွၢ်တၢ်ကလုၢ်စ့ၢ်ကီးမ့ၢ်နီၤ, ကဲတၢ်ကလုၢ်ဒ်လဲၣ်ဒ်လဲၣ်, ပကြၢးမၤတကြၢးမၤမ့ၢ်နီၤ, အဃိန့ၣ် ပဆၢထံၣ်လၢပပှၤကလုာ်န့ၣ် အိၣ်ဃူအိၣ်ဖိး, ပှၤကညီသ့ၣ်တဖၣ်ညါန့ၣ် အိၣ်ဃူအိၣ်ဖိးမ့ၢ်နီၤ, လၢကတိစၢၤမၤစၢၤလိာ်သးတခီပၤဟီ, တမ့ၢ်လၢကဘၣ် လူၤခီၣ်ထီဒါလိာ်သးဘၣ်, ဟ့ၣ်လီၤသးတၢ်ခွဲးတၢ်ယာ်မ့ၢ်နီၤ, ဒီသဒၢစၢၤလိာ်သးမ့ၢ်နီၤ, နမ့ၢ်ဘၣ်ကီဘၣ်ခဲန့ၣ် မၤစၢၤအီၤမ့ၢ်နီၤ, ယမ့ၢ်ဘၣ်ကီဘၣ်ခဲန့ၣ် ဟဲမၤစၢၤယၤက့ၤ, အဝဲန့ၣ်ပကြၢးအိၣ်ဒီးတၢ်ပာ်သးဒ်န့ၣ်မ့ၢ်နီၤ, မ့မ့ၢ်လၢပဒုၣ်ပဒါမီၤစိရိၤတခီန့ၣ် ပသ့ၣ်ညါလီၤ, ပဘၣ်ကဲအီၤလၢပဒုၣ်ပဒါ, ဒီးအတၢ်ပၢတၢ်ပြးသ့ၣ်တဖၣ်ညါန့ၣ်ထီဒါပှၤ ဒီးအတၢ်ပၢတၢ်ပြးခါဆူညါန့ၣ်နီၤ, ကဆီတလဲဒ်လဲၣ်န့ၣ်နီၤ, အကထီဒါပှၤ တထီဒါပှၤန့ၣ် ပကဘၣ်သ့ၣ်ညါဆိမ့ၢ်နီၤ, တၢ်လၢပမူန့ၢ်သးလီန့ၣ် တၢ်လၢကဲပတၢ်န့ၣ် the owner right မ့ၢ်နီၤ, ownership ဘၣ်မ့ၢ်ပတၢ်မ့ၢ် တမ့ၢ်ပဝဲတၢ်ဘၣ်, ပကြၢးမၤလိန့ၢ် တၢ်ထူၣ်ဖျဲးအတၢ်သဘျ့မ့ၢ်နီၤ, သ့လံမ့ၢ်နီၤ, တမ့ၢ်လၢ ပဟ့ၣ်အစု ပပျဲပှၤပၢပှၤ ဒ်မးန့ၣ် ပသဘျ့ဒုး တၢ်န့ၣ်တမ့ၢ် freedom အခီပညီဘၣ်နီၤ. အဃိန့ၣ် တၢ်နၢ်ပၢၢ်ကမၣ်ဒ်အံၤမ့ၢ်နီၤ, အရ့ဒိၣ်ဒိၣ်မးမ့ၢ်နီၤ, လၢခိၣ်နၢ် လီၤဆီဒၣ် ပဒိၣ်မ့ၢ်ဂ့ၤ, သုးရ့ၣ်ခိၣ်မ့ၢ်ဂ့ၤ, သုးက့ခိၣ်မ့ၢ်ဂ့ၤ, ပှၤလၢ in charge မ့ၢ် person in charge လၢကဘၣ်ဟဲ ဘၣ်ဖျါထီၣ်သး တဲနၢ်ပၢၢ်က့ၤ တၢ်ဂ့ၢ်တၢ်ကျိၤ တၢ်မၤအသး တၢ်ကဲထီၣ်အသးသ့ၣ်တဖၣ်ညါ ဆူအပှၤကလုာ် ဆူတၢ်ဖံးတၢ်မၤလၢအမၤဝဲသ့ၣ်တဖၣ်ညါန့ၣ် မ့ၢ်နီၤ. ဒီး တၢ်လီၢ်တၢ်ကျဲလၢ KTLA အိၣ်သ့ၣ်တဖၣ်ညါ ဒ်အသုးခိၣ်ပူမ့ၢ်ပာ်မူပာ်လီၤဝဲန့ၣ် လၢ တလိၣ်ဝဲဒၣ် KNLA သ့ၣ်တဖၣ်ညါလဲၤမၤတံာ်တာ်ဘၣ်, ဒီးတၢ်လီၢ်ဝဲန့ၣ် KTLA ကက့ၤဆီလီၤက့ၤအသး ကက့ၤအိၣ်က့ၤ မ့ၢ်နီၤ. မ့ၢ်တူၢ်လိာ်ဝဲသ့တသ့ဧါ, န့ၢ်န့ၢ်ကဲတကဲန့ၣ် အီၤန့ၣ် ဘၣ်အိၣ်ခိးကနၣ်တၢ်စံးဆၢဒံး မ့ၢ်နီၤ. မ့ၢ်လီၤမၢ်ဒ်န့ၣ် ကဲထီၣ်တၢ်ဆိကမိၣ်ဖးဒိၣ် တၢ်ဆိကမိၣ်ဖးယီၢ် ဒီးတၢ်နၢ်ပၢၢ်ကမၣ်သးခါဆူညါသ့ မ့ၢ်နီၤ. တၢ်ခံသၢတၢ်ကဲထီၣ်သး ပကပာ်ဘၢပာ်လီၤမၢ်ကွံာ် ဒီးကဲထီၣ်ဒ်သိးဒီး တၢ်ခူလံာ်ခူသူၣ်မ့ၢ်နီၤ. နမ့ၢ်ပာ်အီၤဒ်သိး undercover မ့ၢ်နီၤ န့ၣ် ပဘၢအီၤ မ့ၢ်နီၤ တပာ်ဖျါဘၣ် ဘၣ်ဂ့ၤတဘၣ်ဂ့ၤ ဘၣ်ဂ့ၤကမၣ်ဂ့ၤ ဂ့ၤဂ့ၤအၢဂ့ၤ နတဃုာ်အီၤဘၣ် နတပာ်ဖျါထီၣ်သးဘၣ် ယဲန့ၣ် အကဲဝဲဒၣ်ကဲတၢ်တံာ်တာ်ဖးဒိၣ်ညါမ့ၢ်နီၤ. အဃိန့ၣ် ကဲဝဲဒၣ်တၢ်ခွဲးတၢ်ယာ်ဂ့ၤကတၢၢ်, ပဝဲဒၣ်ပထံဖိကီၢ်ဖိပှၤကလုာ်ပှၤကညီသ့ၣ်တဖၣ်န့ၣ် ပကကျဲးစၢး push မ့ၢ်နီၤ, ဒ်သိးပခိၣ်ပနၢ်သ့ၣ်တဖၣ်ညါန့ၣ် ကဆၢထၢၣ်ဒီးဖျိဖျိဖျါဖျါရှဲသ့လံမ့ၢ်နီၤ. တၢ်ကတိၤစံးအၢစံးသီ ပဲာ်ထံနီၤဖးသ့ၣ်တဖၣ်ညါ ကအိၣ်ဝဲဒၣ်အကလုာ်လုာ်လီၤ. ဘၣ်ဆၣ်သနာ်က့န့ၣ် နမ့ၢ်မၤတၢ်လၢအဂ့ၤဒီးတၢ်မ့ၢ်တၢ်တီဒ်န့ၣ် မ့ၢ်လီၤ တလိၣ်ပှၤတၢ်ကတိၤဘၣ်မ့ၢ်နီၤ. နကစၢ်နမၤဒီးနဲသ့လီၤမ့ၢ်နီၤ. အဃိန့ၣ် ဃ့ကညးဘၣ်မ့ၢ်နီၤ, မ့ၢ်သ့န့ၣ် ဟဲပာ်ဖျါထီၣ်က့ၤ မ့ၢ်ဒီး KNU သ့ၣ် ခၢၣ်စး ထုးထီၣ်ကွံာ် statement မ့ၢ်နီၤ လၢ KTLA တဒူၣ်ညါအံၤန့ၣ် မ့ၢ်နီၤ, မ့ၢ်ပှၤထီဒါသုဧါ, ပှၤထီဒါသုလၢကျဲဒ်လဲၣ်, သုမၤသကိးတၢ်သ့ဧါ, သုမၤသကိးတသ့ဘၣ်, ဒီးသုကအိၣ်တဂၤလၢ်လၢ်, တဂၤလၢ်လၢ်ဧါ, ဒုးသ့ၣ်ညါ မၤအီၤရှဲရှဲ မ့ၢ်နီၤ, ဒုးသ့ၣ်ညါထံဖိကီၢ်ဖိ မ့ၢ်နီၤ. တၢ်ကမူကမၣ်သ့ၣ်တဖၣ်ညါလၢကဲထီၣ်တ့ၢ်အသးန့ၣ် စံၣ်ညီၣ်ကွီၢ်မတၤတဂၤလဲၣ်, ဃိထံမတၤတဂၤလဲၣ်, လၢကဟံးထီၣ်မူဒါ ကဖီၣ်ထီၣ်မူဒါဒီးကစံၣ်ညီၣ်တၢ် မ့ၢ်နီၤ. တၢ်အိၣ်သးဟီန့ၣ်နီၤ ဒ်သိးဒီး ဖဲမဟါကၢန့ၣ် ဖါတံၢ် ကတီၢ်တီနီၢ်တဂၤန့ၣ် ဘၣ်တၢ်ခးသံအီၤန့ၣ် မ့ၢ်နီၤ, ခီဖျိလၢသုးတဂၤန့ၣ် အဝဲဒၣ် ဖီၣ်ဖီၣ်အီၤဒီးမူဒီးလဲၤခးသံဘၣ်ဝဲ ကဟံးဝဲတၢ်ကမၣ် ကဃိထံက့ၤတၢ်ဂ့ၢ် ဒီးကဘၣ်အိၣ်လၢထီပူၤ ဒီးကဘၣ်စံၣ်ညီၣ်အီၤဒ်လဲၣ်, တုၤလၢ နမၤသံဝဲဒၣ်ပှၤတဂၤတၢ်သမူန့ၣ် တၢ်စံၣ်ညီၣ်ဒုးအိၣ်လီၤ. နာ်က့ တၢ်စံၣ်ညီၣ်န့ၣ် ကဲမတၤလဲၣ်, ကအိၣ်လၢထီပူၤဒီးဝံၤလၢ အထီပူၤန့ၣ်မၤသးဒ်လဲၣ်, မ့ၢ်နီၤ. ပှၤကညီထီပူၤဒီးယတအိၣ်ဘူးနီတဘျီဘၣ်, ယတထံၣ်နၢ်ဟူဘူးနီတဘျီဘၣ်လၢ ယဆိကမိၣ်တၢ်မၤသးဒ်လဲၣ် ယတသ့ၣ်ညါဘၣ်. အကဲ war crime မ့ၢ်နီၤ. အဃိန့ၣ် တၢ်မၤဘၣ်ဒိလိာ်သး ခီခါယၢ်ဘးန့ၣ် ခံခီယၢ်ဘးန့ၣ် အိၣ်လီၤ. အဃိန့ၣ် တၢ်စံၣ်ညီၣ်ဟီန့ၣ် မ့ၢ်တၢ်လၢအရ့ဒိၣ်လီၤ, မ့ၢ်နီၤ. လၢဟီၣ်ခိၣ်န့ၣ် နမၤတၢ်ကမၣ်န့ၣ် အဃိန့ၣ် စံၣ်ညီၣ်ကွီၢ်န့ၣ် ကဘၣ်အိၣ်, မ့ၢ်နီၤ. လၢဟီၣ်ခိၣ်မ့ၢ်တအိၣ်န့ၣ် မူခိၣ်န့ၣ်အိၣ်လီၤ, နာ်က့န့ၣ် ဟီၣ်ခိၣ်န့ၣ်က့အရ့ဒိၣ်စ့ၢ်ကီးလီၤ. အဃိန့ၣ် အဲၣ်ဒိးတဲဒ်အံၤလီၤနီၤ, အိၣ်ခိးကနၣ်လီၤ, အိၣ်ခိးကွၢ်လိာ်သးဆံးဆၢလီၤ. လၢ KNU တခီပၤန့ၣ် မ့ၢ်ကဆံးဆၢက့ၤအထံဖိကီၢ်ဖိအပှၤကလုာ်ဒ်လဲၣ်, မ့ၢ်နီၤ. အတၢ်ပာ်သးလၢ KTLA ဖီခိၣ်န့ၣ် မ့ၢ်တၢ်ဒ်လဲၣ်. မ့မ့ၢ်လၢ KTLA တခီပၤန့ၣ် တၢ်ကီတၢ်ခဲတအိၣ်ဘၣ်, လၢကဘၣ်ပာ်ဖျါထီၣ်အသး, ကဘၣ်ပာ်ဖျါထီၣ်တၢ်မိၣ်န့ၢ်သးလီ, ကဘၣ်ပာ်ဖျါထီၣ်တၢ်ဂဲၤဆၢထၢၣ်, အတၢ်တိတၢ်မုၢ်လၢ်သ့ၣ်တဖၣ်ညါန့ၣ် တမ့ၢ်တၢ်ကီတၢ်ခဲဘၣ်. ပထံဖိကီၢ်ဖိပှၤကလုာ်ပှၤကညီဝံၤန့ၣ် အါတက့ၢ်လီၤ, မ့ၢ်နီၤ. အဲၣ်ဒိးက့ၤအထံအကီၢ်, အဲၣ်ဒိးက့ၤအ independence အတၢ်သဘျ့ လၢအိၣ်မူဒီးလီၤပူၤလီၤပြါ ဟးစံၣ်ဝံၤဝီၤလၢဟီၣ်ခိၣ်တကုဆးဒးအံၤန့ၣ် လိၣ်ဘၣ်က့ၤဝဲဒၣ်အထံအကီၢ်အတၢ်သဘျ့, အပှၤကလုာ်ကဘၣ်အိၣ်က့ၤလၢအထံအကီၢ်ပူၤလၢတၢ်သဘျ့အပူၤ, တမ့ၢ်ဘၣ်ဟးကဲဒိးခါသဲးလၢပှၤဂၤထံကီၢ်ဘၣ်. ဒ်ယဲန့ၣ်မ့ၢ်နီၤ မ့ၢ်ဧါ. ပတဆၢထံၣ်ပပှၤကလုာ်န့ၣ် ဘၣ်အိၣ်လၢပှၤဖီလာ်ဘၣ်, မ့ၢ်နီၤ. ပတဆၢထံၣ်ပပှၤကလုာ်လၢကဘၣ်မၤနၢၤမၤဒၢၣ်လိာ်သးဘၣ်, လံၣ်လီၤအီၣ်လီၤလီလိာ်သးကဒဲကဒဲဘၣ်. Corruption မ့ၢ်နီၤ, တၢ်လံၣ်တၢ်လီတၢ်ဝ့ၤသ့ၣ်တဖၣ်ညါန့ၣ်, တၢ်ဝဲန့ၣ် ပကိးလၢကီၢ်သူလ့ၤဒီး မ့ၢ်နီၤ, ပတဆၢထံၣ်ဘၣ်. တၢ်မၤအီၣ်ကျိၣ်မၤစ့လၢတၢ်ကဘျံးကဘျၣ်, တၢ်ခွဲးယာ်ထဲသိးဒုးသိးတအိၣ်ဘၣ်န့ၣ် လၢပှၤကလုာ်ပှၤကညီအကျါန့ၣ် ယဆိကမိၣ်ကလုာ်ကီဒူၣ်ဒဲးလီၤ. တဆၢထံၣ်ဝဲဒၣ် တၢ်အိၣ်သးတၢ်မၤသးဒ်အံၤဘၣ်, မ့ၢ်နီၤ, တၢ်ကွၢ်ဆၢၣ်မဲာ်ဒ်အံၤဘၣ်. နာ်သက့န့ၣ် ပမၤတဘၣ်ဘၣ်. ပခိၣ်ပနၢ်လၢကဟံးမူဒါ တဲာ်တဲာ်ဖျုးဖျုး မ့ၢ်နီၤ, လၢပပှၤကလုာ်အဖီခိၣ်တအိၣ်ဘၣ်. မ့ၢ်အိၣ်ဘၣ်ဆၣ်သနာ်က့ မၤဝဲတန့ၢ်စ့ၢ်ကီးဘၣ်. အဃိန့ၣ် တၢ်လၢ ကဒုးဃူဒုးဖိးပှၤကလုာ်န့ၣ်မ့ၢ်ဝဲဒၣ် တၢ်ဘျၢ မ့ၢ်လဲၣ် naturalization မ့ၢ်နီၤ, ပှၤတဂၤတဂၤတၢ်ခွဲးတၢ်ယာ်တၢ်သဘျ့ အတၢ်ဘျၢခိၣ်သ့ၣ်န့ၣ်လီၤ. ကဒုးဘၣ်လီၢ်ဘၣ်စးက့ၤဝဲဒၣ် ပပှၤကလုာ်ပှၤကညီမ့ၢ်နီၤ, လၢကအိၣ်လၢ တၢ်တမံၤဃီအဖီလာ် မ့ၢ်သ့မ့ၢ်န့ၢ်န့ၣ်မ့ၢ်နီၤ. အဃိန့ၣ် government န့ၣ် ကဘၣ်အိးထီၣ်လီၤ. ဘၣ်ဆၣ်တၢ်ဆၢကတီၢ်ခဲခဲအံၤန့ၣ် တၢ်ဒုးတၢ်ယၤဆၢကတီၢ်လီၤ ပတဲဒ်န့ၣ်သ့လီၤ. ဒီးတၢ်လၢအလီၤပျံၤလီၤဘၣ်ယိၣ်တထံၣ်အီၤန့ၣ် ပမ့ၢ်တဲလဲၣ် ဖဲတၢ်လီၢ်ကီၢ်ပယီၤပူၤဝဲန့ၣ် ပှၤကညီအိၣ်, ပယီၤအိၣ်, တလၢၤနီၣ်အိၣ်, ပူၤအိၣ်, စီၤအိၣ်, ကလုာ်ဒူၣ်သ့ၣ်တဖၣ်ညါ ပီကျဲကျီသး မ့ၢ်နီၤ. အဃိန့ၣ် ကဲထီၣ်တၢ်ဆိကမိၣ်တထံၣ်လၢပကဒုးအိၣ်ထီၣ်က့ၤ ပထံပကီၢ်တၢ်သဘျ့ လၢအမ့ၢ်ဝဲဒၣ်ပှၤကညီ အထံအကီၢ်လၢကီၢ်သူလ့ၤန့ၣ် ကဲထီၣ်တၢ်သ့ ဘၣ်ဆၣ်ကီၢ်ပယီၤန့ၣ် မ့ၢ်က့ၤအိၣ်လၢကီၢ်ပယီၤ, ကီၢ်သူလ့ၤဒီးကီၢ်သူလ့ၤလီၤ. တၢ်ဃ့ထီၣ်တခါဝံၤန့ၣ် တၢ်ပာ်သးတခါဝံၤန့ၣ် တၢ်ခွဲးတၢ်ယာ်တခါဝံၤန့ၣ် ဘၣ်အိၣ်ကၠံလုၢ်ထီၣ်သးသမူ, ဒီးသိၣ်ဒူသ့ၣ်တဖၣ်လုၢ်ထီၣ်သးသမူ မ့ၢ်နီၤ, အက့ၢ်အဂီၤ အသွံၣ်အထံ လုၢ်ထီၣ်ဝဲ လုၢ်ထီၣ်တ့ၢ်ဝဲလံ. ဒီးပဝဲလၢအိၣ်တ့ၢ်သ့ၣ်တဖၣ်ညါန့ၣ် ပမူပဒါလၢပကဆဲးလဲၤ ဒီးတဆဲးလဲၤလီၤ. အဃိန့ၣ် ခီဖျိလၢ တနီၤနီၤလီၤဘှံးလီၤတီၤလၢတၢ်ပာ်သးဒ်အံၤအဃိလံ. အနံၣ် 70 ဘျဲၣ် စးထီၣ်လၢသၢခွံလွံၢ်ခွံအဆၢကတီၢ်န့ၣ် တုၤခဲခဲအံၤန့ၣ် ပှၤကညီတန့ၢ်ဘၣ်တၢ်သဘျ့တၢ်ခွဲးတၢ်ယာ်တၢ်နီတမံၤဘၣ်. အမဲာ်ညါန့ၣ် ဘၣ်ကီဘၣ်ခဲဒီးဃ့ၢ်မှံဟးဖျိးဒီး ဘၣ်ကွၢ်ဆၢၣ်မဲာ်တၢ်နးထီၣ်နးထီၣ် အါထီၣ်အါထီၣ် ဒိၣ်ထီၣ်ဒိၣ်ထီၣ်လီၤ. နာ်သက့န့ၣ် ပသးတဟးဂီၤဘၣ်. တၢ်ဆိၣ်ဂ့ၤဆိၣ်ဝါလၢပှၤကလုာ်အဂီၢ်န့ၣ် အိၣ်ဒံး, ခီဘၣ်ထံခီဘၣ်ကီၢ်, ဒိးန့ၢ်ဘၣ်က့ၤတၢ်ခွဲးတၢ်ယာ် အဃိန့ၣ် တၢ်ဆိၣ်ဂ့ၤတလဲၤကပာ်ဝဲဘၣ်, ဒီးတၢ်ဆိၣ်ဂ့ၤန့ၣ် ကဘၣ်ပှၤရုၢ်ရုၢ်လီၤ. ပယီၤသုးသ့ၣ်တဖၣ်ညါ ဂုာ်ကျဲးစၢးမၤဟးဂီၤမၤလီၤမၢ်ပပှၤကလုာ် ပှၤကညီ, မၤလီၤမၢ်ပထံပကီၢ်, ဒီးလီၤဂာ်မးဒ်သိးတၢ်ဆိၣ်ဃီၣ် ဒီးတၢ်နးတၢ်ဖှီၣ်ဖးဒိၣ်လၢပပှၤကလုာ်အဖီခိၣ်လီၤ. ဘၣ်ဆၣ်လၢတၢ်နးတၢ်ဖှီၣ်အပူၤန့ၣ် ကစၢ်ယွၤဒုးကဲတၢ်ဆိၣ်ဂ့ၤန့ၣ် ပသးတဟးဂီၤဘၣ်. ဒီးတၢ်ဆိၣ်ဂ့ၤန့ၣ် ကဆဲးဘၣ်ပှၤရုၢ်ရုၢ်လီၤ. ခဲခဲအံၤန့ၣ် ပှၤကစးထီၣ်ဟဲလၢကီၢ်ချၢဒီး ကစးထီၣ်ဟဲရုၢ်ရုၢ်လီၤ. အဃိန့ၣ် ပသးဟးဂီၤလီၤတအိၣ်ဘၣ်. လၢပကဘၣ်မုၢ်လၢ်တၢ် လၢပထံပကီၢ်အဂီၢ်, ပပှၤကလုာ်တၢ်သဘျ့အဂီၢ်န့ၣ် ပသးဟးဂီၤလီၤတအိၣ်ဘၣ်. ထဲတမံၤအံၤန့ၣ် အလီၢ်အိၣ်လၢပကဘၣ်မၤတၢ်လၢတၢ်မ့ၢ်တၢ်တီ, တၢ်လၢအဘၣ်, တၢ်လၢအဖျိဖျိဖျါဖျါ ရှဲရှဲတီတီလိၤလိၤ ကဲကဲန့ၣ်မး တၢ်ဆိၣ်ဂ့ၤန့ၣ် ကဘၣ်ပှၤလိၤလိၤသ့, တၢ်ဆိၣ်ဂ့ၤတလိၣ်ယံာ်ကၠူအူဘၣ်နီၤ, အခီပညီန့ၣ် မ့ၢ်ဘၣ်ဆိၣ်ဂ့ၤဒီးဝံၤလီၤ, မ့ၢ်တဘၣ်ဆိၣ်ဂ့ၤဒီးမၤဘၣ်ကီးဘၣ်. ပဆၢမုၢ်လၢ်လၢ နာ်က့ပကွၢ်တၢ်အိၣ်သးဒီး ဘၣ်နးဘၣ်ဖှီၣ်နာ်က့ လၢတၢ်ဖှီၣ်တၢ်ယာ်အပူၤန့ၣ် ဘၣ်ဆိၣ်ဂ့ၤစ့ၢ်ကီးလီၤ. အိၣ်လၢဒိးခါသဲးခါန့ၣ် ဘူၣ်ထီၣ်ဘါယွၤ ခုပာ်ဒိၣ်ယွၤ သးဝံၣ်စံးထီၣ်ပတြၢၤယွၤ, မုာ်ဒိၣ်မး, ဆူၣ်ဒိၣ်မး ဃုဘၣ်ဒုဘၣ်ဒၣ်, မ့ၢ်နီၤ, စုကတုၤခီကတုၤဧါ, တုၤလၢန့ၢ်ဝဲတၢ်သဘျ့တထံၣ်နီၤ, က့ၤဘူၣ်ထီၣ်ဘါယွၤအိၣ်, မ့ၢ်နီၤ, ကစၢ်လဲၤကစၢ်မၤလီၤ, ယဲန့ၣ်လီၤအိၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ပကက့ၤကဒါက့ၤလၢသုးက့လွံၢ်အီၤ, တၢ်ထီဒုၣ်ဒါလိာ်သးသ့ၣ်တဖၣ်ညါအံၤန့ၣ် မ့ၢ်နီၤ ပဃ့ကညး, ပမုၢ်လၢ်, ပဆၢထံၣ်လၢကကတၢၢ်ကွံာ်, ကပတုာ်ကွံာ်, ဒီးတၢ်လၢပဆၢထံၣ်အီၤန့ၣ် ပှၤကညီဖိ ဖီၣ်စုကဝဲၤကိးဒူၣ်ဒဲးကိးဖုဒဲး, ကတိစၢၤမၤစၢၤလိာ်သး, ကပာ်လုၢ်ပာ်ပှ့ၤလိာ်သး, ကပာ်လုၢ်ပာ်ကဲလိာ်သး, ကဟ့ၣ်လိာ်သးတၢ်ခွဲးတၢ်ယာ်, အန့ၣ် ပဆၢထံၣ် ပဆၢဒိးန့ၢ်လၢပှၤကလုာ်အကျါလီၤ. လၢပဖီၣ်စုကဝဲၤသ့ၣ်တဖၣ်ညါအကျါလီၤ. လၢမတၤအဂီၢ်လဲၣ်, တုၤလၢတၢ်ဘၣ်ဒိဘၣ်ထံးအိၣ်ဒီးန့ၣ် ထံဖိကီၢ်ဖိသ့ၣ်တဖၣ်ညါအဂီၢ်လီၤ. မ့ၢ်နီၤ ဒီးပမ့ၢ်ကွၢ်လၢတၢ်အိၣ်သးလၢကီၢ်ပယီၤတခီပၤဒီး ပထံပကီၢ်တခီပၤဒီး ပမ့ၢ်တဲလဲၣ်, တၢ်ကဲထီၣ်အသးတမံၤမံၤန့ၣ်နီၤ ပဃိထံဘၣ်အီၤကီ, မ့ၢ်နီၤ, ပှၤလၢကလဲၤဃိထံဒၣ် ဒ်သိးဒီး investigator မ့ၢ်နီၤ သ့ၣ်တဖၣ်ညါန့ၣ် တအိၣ်ဘၣ်. တၢ်အကျိၤအကျဲမ့ၢ် တၢ်ဆီတၢ်ကျိၤကျဲ တၢ်ဃိထံသ့ၣ်တဖၣ်ညါန့ၣ် တၢ်ကဲထီၣ်သးသ့ၣ်တဖၣ်ညါန့ၣ် ကီဒိၣ်မး. အဃိန့ၣ် ပှၤနါစိၤမၤတၢ် မ့ၢ်နီၤ, ပအိၣ်လၢပဲတြီလီၢ်ခံလီၤ. မ့ၢ်နီၤ, ပဲတြီန့ၣ် အီၣ်ပ့ၤသးဒ်လဲၣ် ပတထံၣ်သ့ၣ်ညါနၢ်ပၢၢ်တုၤလီၤဘၣ်. အဃိန့ၣ် ကဲထီၣ်တၢ်ကီတၢ်ခဲဒီးတၢ်နၢ်ပၢၢ်ကမၣ်သးသ့စ့ၢ်ကီးန့ၣ်လီၤ. အဃိန့ၣ် တၢ်ဆၢကတီၢ်ဘၣ်လံလၢပကဘၣ်ဟဲပာ်ဖျါထီၣ်ပသး တဲဖျါလီၤက့ၤ တၢ်မၤအသးလၢတၢ်မ့ၢ်တၢ်တီ မ့ၢ်ထဲလဲၣ်တမ့ၢ်ထဲလဲၣ်, တၢ်တူၢ်လိာ်အီၤသ့ထဲလဲၣ်ထဲလဲၣ်အီၤန့ၣ် ဒီးသန့ၤသးလၢ ပှၤလၢအသ့ၣ်ညါထံၣ်ထွဲနၢ်ဟူတၢ်သ့ၣ်တဖၣ်ညါ အတၢ်ပဲာ်ထံနီၤဖး အဃိန့ၣ် မ့ၢ်ဝဲဒၣ်ပဝဲဒၣ်ပှၤကညီကိးဂၤဒဲး ပမူပဒါ ဒီးမ့ၢ်ဝဲဒၣ်ပဝဲဒၣ်ပှၤကညီကိးဂၤဒဲး တၢ်ဘၣ်ထွဲဘၣ်ဃးဒီးပှၤ, အဃိန့ၣ် တကြၢးတြီလိာ်သးဘၣ်. ဒ်သိးဒီး လၢသုးခိၣ်ဖိလ့တခီပၤဒုး အဃ့ထီၣ်ဝဲစ့ၢ်ကီးလီၤ. လၢပှၤလၢကတဲလၢ social media သ့ၣ်တဖၣ်ညါန့ၣ် ကတဲ တၢ်တဲအၢတဲသီသ့ၣ်တဖၣ်ညါန့ၣ် ကမၤစှၤလီၤဝဲ ဒီးပာ်ပတုာ်ဝဲဒ်န့ၣ်ဧါ, တၢ်မိၣ်န့ၢ်သးလီန့ၣ် အရးကတၢၢ် KNLA ခးသံသဝီဖိသံကလၢာ်လီၤ. KTLA တခးအီၤလဲၣ်, KTLA ပျံၤအသုးခိၣ်ဧါ, သံကလၢာ်လီၤ သုးရ့ၣ် 10 ခးန့ၣ် မိၢ်မိၢ်အဲၣ်ယၤ, အန့ၣ် comment တခါမ့ၢ်နီၤ, လၢ ပဝဲဒၣ်ပှၤကညီတဂၤ ထံဖိကီၢ်ဖိတဂၤ အတၢ်ထံၣ်အတၢ်နၢ်ပၢၢ် မ့ၢ်နီၤ, ခဲန့ၣ်လၢခးသံသဝီဖိ မ့ၢ်နီၤ, မ့ၢ်တမ့ၢ်ဒုး ပတသ့ၣ်ညါဘၣ်နီၤ, အဝဲဒုး ကဲသးဒ်လဲၣ်ဒီး ပဃိထံတဘၣ်ဘၣ် မတၤကဟ့ၣ်တၢ်စံၣ်ညီၣ်လဲၣ်, မ့ၢ်နီၤ, အဃိန့ၣ် လိၣ်ဝဲပဝဲပှၤကညီဖိကိးဂၤဒဲး လၢပကဘၣ်ပာ်ဖှိၣ်တဲသကိးတၢ် မ့ၢ်နီၤ, အဃိန့ၣ် နပာ်ကတီၢ်ဝဲဒၣ် social media န့ၣ်သ့ဘၣ်နီၤ, ပှၤကိးလၢနဆိဒိဝဲန့ၣ် ကတိၤလီၤတၢ်, ကတိၤဖဲဒီးကတိၤန့ၣ် ဘၣ်ထဲလဲၣ်တဘၣ်ထဲလဲၣ်န့ၣ် အကစၢ်ဂီၢ်လီၤ. တၢ် ပမ့ၢ်တဲလၢတၢ်မၤအသးတမံၤဒီး နတဲတမံၤ, မ့ၢ်ဘၣ်ဒီးဝံၤ မ့ၢ်တဘၣ်ဒီးဝံၤ အကစၢ်ဂီၢ်လီၤမ့ၢ်နီၤ, လၢ သဒ့အကျိၤအကျဲအဂုၤအဂၤ မ့ၢ်နီၤ, social media ပှၤလၢအတဲလီၤတၢ်န့ၣ် အိၣ်အါတက့ၢ်န့ၣ် မူတတီဧါ, စကဲမူဧါ, တၢ်အူကွဲၤဧါ, ကရဲစိဧါ, ပှၤသ့ၣ်တဖၣ်ညါအံၤလီၤမ့ၢ်နီၤ. တဘျီဘျီန့ၣ် အဝဲန့ၣ် ဒိးန့ၢ်ဘၣ်တၢ်ဂ့ၢ်တၢ်ကျိၤ လၢထံဖိကီၢ်ဖိအိၣ်, လၢခိၣ်နၢ်အိၣ်, အတံၤအသကိးအိၣ်, မတၤလဲၣ်မတၤလဲၣ်အိၣ်, ဒီးပာ်ဖျါထီၣ်ဝဲလီၤ. ဒီးအဘၣ်ထဲလဲၣ်တဘၣ်ထဲလဲၣ်န့ၣ် ဒီးသန့ၤသးလၢပှၤလၢအကွၢ်တၢ်သ့ၣ်တဖၣ်ညါ အတၢ်ပဲာ်ထံနီၤဖး ဝံစရဏယၣ် မ့ၢ်အဃိန့ၣ် ပပာ်ဒံးပာ်ကမၣ်အသွဲတသ့ဘၣ်. ထဲတမံၤလၢပမၤသ့ဟီန့ၣ်နီၤ မ့တမ့ၢ်ပဘၣ်တဲလၢတမ့ၢ်ဘၣ်, ဒီးပဘၣ်ပာ်ဖျါထီၣ်တၢ်စ့ၢ်ကီးလီၤ. ပမၤတၢ်မနုၤလဲၣ်, ပတၢ်မိၣ်န့ၢ်သးလီကဲတၢ်မနုၤလဲၣ်. ဆူထံဖိကီၢ်ဖိ မ့ၢ်နီၤ, တၢ်လၢပဖီၣ်ထီၣ်စုကဝဲၤပဒုးဒၣ်ဝဲန့ၣ် ပ represent ဝဲဒၣ်ပ people မ့ၢ်နီၤ, တမ့ၢ်ပမၤလၢပကစၢ်အဂီၢ်ဒီးပ organization အဂီၢ်ဘၣ်. ပ organization န့ၣ်မၤတၢ်လၢပပှၤကလုာ်အဂီၢ်လီၤ. နမ့ၢ်မၤလၢန organization အဂီၢ်န့ၣ်, အဃိန့ၣ် တၢ်လၢနပှၤကလုာ်နထံဖိကီၢ်ဖိ အတၢ်မိၣ်န့ၢ်သးလီန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. လၢပှၤဖီၣ်စုကဝဲၤသ့ၣ်တဖၣ်ညါကဘၣ်မၤထွဲဝဲ မ့ၢ်နီၤ, တၢ်ကရၢကရိသ့ၣ်တဖၣ်ညါန့ၣ် အတၢ်ပညိၣ်န့ၣ် မ့ၢ်နီၤ, ပပှၤကလုာ်ပှၤကညီအံၤနီၤ, မၤလၤကပီၤဝဲဒၣ်မၤထူရၤမုၢ်နံၤန့ၣ် မ့ၢ်မုၢ်နံၤ holiday လၢအဒိၣ်ကတၢၢ်လီၤ. မ့ၢ်နီၤ, ဒီးပမ့ၢ်တဲလၢန့ၣ် မ့ၢ်မုၢ်နံၤ တၢ်သးအုးအမုၢ်နံၤ, ဒီးပတဆၢမုၢ်လၢ်လၢကမ့ၢ်ဝဲဒၣ် တၢ်ဃၣ်အမုၢ်နံၤဘၣ်နီၤ, တၢ်ရှုံးအမုၢ်နံၤဘၣ်. ဘၣ်မနုၤဃိလဲၣ်န့ၣ် ပဆၢထံၣ် ပဆၢတုၤလၢ တၢ်မၤနၢၤအမုၢ်နံၤ victory မ့ၢ်နီၤ, Independence Day လၢပပှၤကလုာ်ပှၤကညီအကျါ, ပကမၤလၤကပီၤညါလီၤဘီလီၤမုၢ် ခးဒီးမံဘါ, ပထံၣ်မှံထံၣ်စိတၢ် ပမိၢ်ပပၢ်ပဖံပဖုသ့ၣ်တဖၣ်ညါန့ၣ် မုၢ်လၢ်တၢ်ဒ်န့ၣ်လီၤ. အဲၣ်ဒိးလဲၤဝဲဒ်န့ၣ်လီၤ. မ့ၢ်နီၤ, နာ်သက့န့ၣ် အသွဲလဲၤဝဲတတုၤဘၣ်. နာ်က့န့ၣ် မ့ၢ်တၢ်မုၢ်လၢ်လၢအဒိၣ်အထီကတၢၢ်လၢပှၤကညီပှၤကလုာ်အဂီၢ်လီၤ. မ့ၢ်နီၤ, ကလုာ်ဂၤထံဂၤကီၢ်ဂၤ မ့ၢ်နီၤ, အိၣ်ဝဲတၢ်သဘျ့လၢက celebrate ဝဲဒၣ် freedom မ့ၢ်နီၤ, ပသ့ၣ်ညါလၢအပူၤကွံာ်န့ၣ် ထံကီၢ်ဒီးကလုာ်သ့ၣ်တဖၣ်ယဲန့ၣ် ဘၣ်တၢ်ဖီၣ်ဃံးအီၤ ဘၣ်တၢ်ပၢအီၤလၢကလုာ်ဒူၣ်အဂၤအဖီလာ် အတၢ်သဘျ့တအိၣ်ဘၣ်. မ့ၢ်နီၤ, ဘၣ်ဆၣ်တုၤလၢဒိးန့ၢ်က့ၤတၢ်သဘျ့လံန့ၣ် မုၢ်တနံၤဝဲလီၤ မ့ၢ်မုၢ်နံၤလၢ အရ့ဒိၣ်ကတၢၢ် ဒီးအိၣ်ဒီးအလုၢ်အပှ့ၤဒိၣ်ကတၢၢ်, တမ့ၢ်မၤထူရၤမုၢ်နံၤဘၣ်. တၢ်သဘျ့မုၢ်နံၤ ပတဲန့ၣ် အရ့ဒိၣ် အလုၢ်အပှ့ၤဒိၣ်န့ၢ်ဒံးနံၣ်ထီၣ်သီဒံးနီၤ, ဘၣ်ဃးဒီးကလုာ်ဒီးတကလုာ်န့ၣ်, အဃိန့ၣ် ပဆၢတုၤဒ်န့ၣ် ပတၢ်မုၢ်လၢ်ဖီတၢၢ်န့ၣ် ပအဲၣ်ဒိးလဲၤတုၤဖဲန့ၣ်လီၤ. တတုၤလၢတၢ်ဂုၤအဂၤနီတကျိၤကျိၤဘၣ်. မ့ၢ်နီၤ, အဃိန့ၣ် တၢ်ဆၢကတီၢ်ဘၣ်လံ မ့ၢ်နီၤ, လၢ သုးက့ကိးဘ့ၣ်ဒဲး 1 2 3 4 5 6 7 8 အိၣ်ဘှံးက့အိၣ်ဘှံးဂၤလဲၣ် ခိၣ်နၢ်သ့ၣ်တဖၣ်ယဲန့ၣ် အတၢ်ပာ်သး အတၢ်မိၣ်န့ၢ်သးလီၤလၢအပှၤကလုာ်ဖီခိၣ် မ့ၢ်တၢ်မနုၤလဲၣ်. မ့ၢ်တၢ်ဒ်သိးယတဲမုၢ်ကၢၢ်န့ၣ် ယဆိကမိၣ်ဒ်ပှၤကညီအါဂၤန့ၣ် အတၢ်မုၢ်လၢ် အတၢ်ပာ်သးန့ၣ် မ့ၢ်တၢ်ဒ်န့ၣ်လီၤ. ပာ်ဃုာ်ဒီးယၤလီၤ. ပတဆၢထံၣ်ပှၤကလုာ်ကဘၣ်အိၣ်လၢကလုာ်တဂၤဖီလာ်ဘၣ်. ပပှၤကညီန့ၣ်အဖျဲး အကၠီၣ်စါ အိၣ်ဒီဒူၣ်လီၤ. သးဝံၣ်တၢ်ဖျဲး ထိတၢ်ဖျဲး ဘၣ်ဆၣ်တၢ်ခွဲးတၢ်ယာ်သဘျ့တအိၣ်အဃိန့ၣ်နီၤ ဘၣ်ဃ့ၢ်စံာ်မှံဟးဖျိး ဘၣ်လဲၤလၢ ထံဂုၤကီၢ်ဂၤ ကဲထီၣ်ပှၤဘၣ်ကီဘၣ်ခဲအိၣ် ထိတၢ်ဖျဲးလဲၤထိလၢယိၤကီၢ်နာ်က့န့ၣ် တပာ်လီၤဘၣ်အနီၢ်တယၢ်ဘၣ်. ဘၣ်ပာ်လီၤဒၣ်ကီၢ်ပယီၤအနီၢ်တယၢ် အန့ၣ်မ့ၢ်တၢ်လီၤသးအုးစ့ၢ်ကီးလီၤ. မ့ၢ်တၢ်အဒိတခါလီၤ. ခါဆူညါတၢ်ကမၤအသးဒီးပှၤန့ၣ် ပမ့ၢ်တဟံးန့ၢ်တၢ်ခွဲးတၢ်ယာ်ခဲအံၤဘၣ်န့ၣ်နီၤ ပကဟံးန့ၢ်တၢ်ခွဲးယာ် အခါဖဲလဲၣ်. အဃိန့ၣ် ကညီဖိသ့ၣ် ဟဲက့ၤအိၣ်ဃူအိၣ်ဖိး တိစၢၤမၤစၢၤသကိးလိာ်သး သ့လံမ့ၢ်နီၤ, သ့လံ ကြၢးသ့လံမ့ၢ်နီၤ. အဃိန့ၣ် ပအိၣ်ခိးကဒါက့ၤဝဲဒၣ် တၢ်စံးဆၢန့ၣ်လီၤ. ဘၣ်သ့ၣ်သ့ၣ်မ့ၢ်နီၤ ယမ့ၢ်တနၢ်ပၢၢ်ကမၣ်ဘၣ်န့ၣ် တၢ်ကတိၤထွဲန့ၣ်အိၣ် အဲၣ်ဒိးဝဲဒၣ် KTLA န့ၣ် က့ၤမၤသကိးက့ၤတၢ် က့ၤမ့ၢ်တၢ်တမံၤဃီဒီး KNU KNLA တၢ်တခါန့ၣ်ဒုး ပကတဲဒ်လဲၣ် မ့ၢ်တၢ်ကီတၢ်ခဲလၢကဘၣ်ဆၢတဲာ်စ့ၢ်ကီးလီၤ. KTLA န့ၣ် ကဘၣ်က့ၤမၤသကိးက့ၤတၢ်ဒီး ကဘၣ်က့ၤမ့ၢ် KNU KNLA မ့ၢ် KNDO ဒ်သိးအပူၤကွံာ်ခွဲးထုးဒီးသးန့ၣ် ကဘၣ်က့ၤက့ၤဒ်န့ၣ် ဒီးလၢတၢ်ဆိကမိၣ်ပဲာ်ထံနီၤဖးဒုန့ၣ်ဟီဒီး ကရၢမိၢ်ပှၢ်မ့ၢ်ဂ့ၤ, ပၢပြးတၢ်မ့ၢ်ဘၣ်လီၤ, တၢ်ပညိၣ်တၢ်တိာ် မ့ၢ်လဲၤဝဲဒ်န့ၣ်အသိးန့ၣ် ပှၤတထုးဖးလီၤသးဒီးအီၤဘၣ်. မ့ၢ်နီၤ, နမ့ၢ်တူၢ်ဘၣ်ဒ်သိးနအိၣ်လၢထီပူၤန့ၣ်, မ့ၢ်နီၤ, ထီပူၤန့ၣ် တၢ်ခွဲးတၢ်ယာ်တၢ်သဘျ့တအိၣ်ဘၣ်အဃိန့ၣ် နတူၢ်မံတကဲနဟးလၢထီပူၤန့ၣ်မ့ၢ်နီၤ, ပှၤနီတဂၤဘၣ် ပှၤထီဖိနီတဂၤဘၣ်နီၤ, ဟးလၢထီပူၤဒီးအဲၣ်ဒိးက့ၤနုာ်အိၣ်က့ၤလၢထီပူၤန့ၣ် ထဲတမံၤဟီန့ၣ်နီၤ, ပှၤရဲၣ်ကျဲၤတၢ်သ့ၣ်တဖၣ်ညါ မၤတၢ်မနုၤသ့လဲၣ်, ပၢဆှၢ ခိၣ်နၢ်သ့ၣ်တဖၣ်ညါ အတၢ်ထံၣ်အတၢ်နၢ်ပၢၢ် အတၢ်ကူၣ်သ့ အတၢ်သူၣ်တီသးရၤန့ၣ် အိၣ်ဒီးအီၤဆံးအါလဲၣ်, လၢ ကဒုးဘၣ်လိာ်ဘၣ်စး မ့ၢ်နီၤ, မ့တမ့ၢ်တမံၤဃီဘၣ်နာ်က့န့ၣ် အိၣ်သကိးသ့ အီၣ်သကိးသ့ မၤသကိးတၢ်သ့, မ့ၢ်ဧါ. ယတံၤယသကိးသ့ၣ်အိၣ်, ယဒီပုၢ်ဝဲၢ်သ့ၣ်အိၣ်, ယဆွေမျိုးသ့ၣ်အိၣ်, ပတအ့ၣ်လိာ်ပသးဘၣ်, ပအိၣ်တဂၤလၢအဟံၣ်, ပအီၣ်မ့ၤတဂၤလၢအလီၢ်ခီ, မ့ၢ်နီၤ, ပအိၣ်ဒ်န့ၣ်သ့ၣ် တမ့ၢ်တၢ်ကီတၢ်ခဲဘၣ်. ဘၣ်ဆၣ်ပမ့ၢ်မၤကီမၤခဲအီၤန့ၣ် ကဲထီၣ်တၢ်ကီတၢ်ခဲလီၤ, မ့ၢ်နီၤ. နကမၢဝဲဒၣ်ပှၤအဂၤသ့ၣ်တဖၣ်ညါန့ၣ် ကဘၣ်လီၤဂာ်ဒီးနၤန့ၣ် တသ့ဘၣ်, မ့ၢ်နီၤ. ဘၣ်ဆၣ် ပနီၢ်ကစၢ်ဒီးပှၤအဂၤန့ၣ် ပမၤတၢ်တမံၤဃီ, ပလီၤဂာ်လိာ်သး တၢ်မၤလၢပမၤန့ၣ် လီၤဂာ်လိာ်သးသ့လီၤ. ယအဲၣ်ဒိးတၢ်တခါဝံၤအံၤလီၤ. ဒီးနၤန့ၣ်က့နကဘၣ်မၤဒ်သိးယအဲၣ်ဒိးလီၤန့ၣ် ဒိသူၣ်ဒိသး, မ့ၢ်နီၤ. ပှၤအဂၤမ့ၢ်အဲၣ်ဒိးမၤတၢ်တခါအံၤလီၤ, နၤန့ၣ်က့န့ၣ် နဘၣ်လဲၤမၤဒ်သိးအဝဲအဲၣ်ဒိးမၤန့ၣ်, မ့ၢ်နီၤ. တၢ်မၢဆူၣ်မၢကၠီၣ် တၢ်ဖီၣ်ဃံးလိာ်သးဒ်န့ၣ် တမ့ၢ်တၢ်သဘျ့ဘၣ်. ပကြၢးနၢ်ပၢၢ် မ့ၢ်ဧါ. အဃိန့ၣ် ထဲတမံၤန့ၣ် ပဘၣ်ဟ့ၣ်လီၤက့ၤတၢ်တၢ်ခွဲးတၢ်ယာ်, မ့ၢ်နီၤ, ဒီးတၢ်မၤဂ့ၤလီၤက့ၤသး, မ့ၢ်နီၤ. KTLA မ့ၢ်ဟဲဖျါဘၣ်ဝဲဒၣ် KNLA အဂ့ၢ်အဖိန့ၣ် ပျဲလဲၤဟီ, အတၢ်လဲၤတၢ်က့ၤအိၣ် KNLA အသုးမ့ၢ်ဟဲဖျါဘၣ် KTLA တၢ်လီၢ်န့ၣ် ပျဲအလဲၤဟီ ပျဲအမၤဟီ, တၢ်ကီတၢ်ခဲတအိၣ်ဘၣ်. ပှၤကညီကဒဲကဒဲ မ့ၢ်ထံၣ်သး ဟဲ, ဟါလၢအဂ့ၤ အိၣ်ဆူၣ်အိၣ်ချ့ မၤဒ်လီၤ, ဘၣ်လီၤဘၣ်စးကီး, ဟဲအီၣ်သကိးမ့ၢ်ဧါ, မ့ၢ်ဧါ, ပမၤသ့လီၤ. တၢ်ဝဲန့ၣ် နက့တညီဘၣ် နဖီၣ်ဒီးကျိဒုး တၢ်ပလီၢ်တၢ်ဒီသဒၢသး, တၢ်ကူၣ်အၢကူၣ်သီလိာ်သး သုတအိၣ်တဂ့ၤ, ပတဲန့ၣ်, အဃိန့ၣ် ပ ပမ့ၢ်တပာ်ဖျါထီၣ်ပသးဘၣ်န့ၣ် ကကဲထီၣ်တၢ်ဆိကမိၣ်တံာ်တာ်လၢ တၢ်ကူၣ်အၢကူၣ်သီလိာ်သးအိၣ်, တၢ်ပာ်သးတမုာ်အိၣ်, ပတသ့ၣ်ညါပတနၢ်ပၢၢ်လိာ်သးဘၣ်. အဃိန့ၣ် မ့ၢ်ကျဲတၢတဘိ, မ့ၢ်တြဲၤကျဲဟးထီၣ် တၢတခါ first step လၢတၢ်ဃူတၢ်ဖိးကအိၣ်ထီၣ်အဂီၢ်န့ၣ် ပကဘၣ်ပာ်ဖျါထီၣ်ပသးလီၤ. KTLA ပာ်ဖျါသးလၢတၢ်မုၢ်လၢ်သးလီၤဒ်လဲၣ်, ပကွၢ်ဒီးဂ့ၤကလီ, နာ်သက့န့ၣ် မ့ၢ်တမၤထွဲဝဲဘၣ်န့ၣ် အသွဲသ့ၣ်တဖၣ်အံၤန့ၣ် ကဘၣ်ကီဘၣ်ခဲ ဒီးဘၣ်တၢ်ဒုၣ်ဒွဲၣ်စံးအၢစ့ၢ်ကီးလီၤ. ဒီးသန့ၤဒီးသးလၢကမၤထွဲတမၤထွဲဒံး, တမ့ၢ်လၢနပာ်ဖျါနတၢ်ထံၣ်ဂ့ၤလၢပှဲၤဘၣ်လီၢ်ဘၣ်စးဂ့ၤမး, ဒီးနတမၤထွဲဘၣ် နတဲတမျိုးနမၤတမျိုးဒ်န့ၣ်, ဘၣ်ဒိက့ၤနၤသ့စ့ၢ်ကီးလီၤ. ဘၣ်မနုၤဃိလဲၣ် နတၢ်စံးတၢ်ကတိၤန့ၣ် ထီဒါက့ၤနၤသ့လီၤ. အဃိန့ၣ် ပကတဲတမံၤ ပကမၤတမံၤန့ၣ် ပဘၣ်ပလီၢ်ပသးစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ လၢ KTLA တခီပၤဟီန့ၣ် ပာ်ဖျါထီၣ်အသးလံ. အိၣ်ကတီၢ်ဒၣ်လၢ KNLA တခီပၤလီၤ ဟဲကၠီဘဲ အဆူၣ်အိၣ်ချ့အိၣ်လၢယိၤကီၢ် ဘၣ်မၤတၢ်ဖးန့ၣ်နီၤ မၤဆူၣ်ဆူၣ်အီၤ คนเราเลือกเกิดไม่ได้ အိၣ်ပှဲၤန့ၣ်ဒီးမၤထဲန့ၣ်, မၤထဲန့ၣ်ဒီးအီၣ်ထဲန့ၣ်, လၢမၤသ့မၤဘၣ်. အဃိန့ၣ်နီၤ ဒီပုၢ်ဝဲၢ်သ့ၣ် အဝဲ ယအဲၣ်ဒိးတဲတဂီၤညါန့ၣ် စးဒံစးဘီလီၤ. ဒီးလၢယကဘၣ်ပဲာ်အၢပဲာ်သီဝဲဒၣ် KTLA ဒီးယကဘၣ်ပဲာ်အၢပဲာ်သီဝဲဒၣ် KNLA သုးရ့ၣ် 10 သ့ၣ်န့ၣ် အဝဲ ယတမၤဘၣ်, တဘၣ်ဃးဒီးယၤဘၣ်. ထဲတမံၤဟီန့ၣ် မ့ၢ်ဘၣ်ဒိဝဲဒၣ် ယပှၤကလုာ်ပှၤကညီ ပှၤထံဖိကီၢ်ဖိ ပှၤသဘျ့ innocent သ့ၣ်တဖၣ်ညါန့ၣ်ဒုး, ထဲတမံၤန့ၣ် ယမ့ၢ်ဒၣ်ပှၤထံဖိကီၢ်ဖိတဂၤန့ၣ် ယတၢ်ခွဲးတၢ်ယာ်အိၣ် လၢပှၤလၢအပၢဆှၢဖီၣ်ထီၣ်စုကဝဲၤလၢ ကိးလီၤသးလၢပပှၤကလုာ်ပှၤကညီအခၢၣ်စး အိၣ်ဒီးတၢ်ပာ်သးဒ်န့ၣ်, မ့ၢ်အမၤထွဲတမၤထွဲဝဲဘၣ်, ဒီးအတၢ်ပၢဆှၢသ့ၣ်တဖၣ်ညါန့ၣ် ဂ့ၤထဲလဲၣ် လၢပှဲၤထဲလဲၣ်န့ၣ် ဘၣ်ဒိပပှၤကလုာ်ဧါ, မ့တမ့ၢ်ဟီဒီး မၤဂ့ၤဒိၣ်အါထီၣ်ပပှၤကလုာ်ဧါ, လဲၤထီၣ်လဲၤထီအါထီၣ်ပှၤကလုာ်ဧါန့ၣ် ကတဲသ့မ့ၢ်နီၤ. မ့ၢ်အသွဲမ့ၢ်မၤလၢအနီၢ်ကစၢ် အစံးဘီယံၤဒၣ်ဝဲန့ၣ် မၤဝဲဒၣ်သ့စ့ၢ်ကီးလီၤ. နာ်က့မ့ၢ်ဘၣ်ဒိပှၤကလုာ် ပှၤထံဖိကီၢ်ဖိ ပှၤလၢအိၣ်ဒီးတၢ်ခွဲးယာ်ထဲသိးဒူသဝီဒီးအီၤဒုး မ့ၢ်မၤဘၣ်ဒိပှၤဂၤဒုး မ့ၢ်နီၤ ပဘၣ်ထီဒါစ့ၢ်ကီးလီၤ တၢ်ကရၢကရိတခါန့ၣ် ပကဟဲက့ၤဖီၣ်က့ၤသးစု မၤသကိးက့ၤတၢ်န့ၣ် တမ့ၢ်တၢ်လၢအညီဘၣ်. ပတဲအီၤန့ၣ်ညီလီၤ. ပတဲအီၤလၢအဂ့ၤန့ၣ်ဂ့ၤဒိၣ်မးလီၤ. ပမ့ၢ်တဲလၢအဂ့ၤန့ၣ် နာ်က့ပကမၤအီၤဒ် ပမၤအီၤတညီဘၣ်. မ့ၢ်နီၤ တၢ်ထီဒုၣ်ဒါသ့ၣ်တဖၣ်ညါန့ၣ် ဒီးသန့ၤသးလၢပှၤတဂၤဒီးတဂၤအတၢ်ပာ်သးအဖီခိၣ်ဒံး မ့ၢ်နီၤ မၤတၢ်လၢအဂ့ၤကတၢၢ် လၢအကဲဘျုးကတၢၢ် ပာ်ကတီၢ်ဝံၤတၢ်ပာ်ဒံးပာ်ကမၣ် မ့ၢ်နီၤ တၢခံသၢန့ၣ် ပာ်ဒံးပာ်ကမၣ် အဲၣ်ခွံ ကိးဝဲလၢကီၢ်လၤဖိ ပာ်ဒံးပာ်ကမၣ် KTLA ဒ်အံၤဒ်နၢ တၢ်ဂ့ၢ်ကီမ့ၢ်အိၣ်ဒီးအဲၣ်ခွံဒီးလဲၤတဲဒီးအဲၣ်ခွံ တၢ်ဂ့ၢ်ကီမ့ၢ်အိၣ်ဒီးမတၤလဲၣ်ဒီး လဲၤတဲဒီးပှၤတဂၤဝဲန့ၣ် တၢ်ဂ့ၢ်တခါအံၤဘၣ်ထွဲဒီးမတၤလဲၣ်န့ၣ် ဒီးလဲၤလၢပှၤတဂၤန့ၣ်အအိၣ် ဒီးသံကွၢ်အီၤ မ့ၢ်နီၤ တၢ်ဂ့ၢ်တခါန့ၣ်ဘၣ်ထွဲသကိးဖိလ့စ့ၢ်ကီးလီၤ. ဒ်အမ့ၢ်သုးက့ခိၣ်တဂၤဒီး ဖီၣ်ပျံၤဝဲဒၣ်သုးက့လွံၢ်န့ၣ် အဃိန့ၣ် တၢ်သံကွၢ်န့ၣ် အိၣ်ထီၣ်လၢအဂီၢ်လိၤလိၤလီၤ. မ့ၢ်နီၤ တၢ်အဝဲဘၣ်ထွဲဝဲဒီး မ့ၢ်တဘၣ်ထွဲဒီး ပကလဲၤလၢပှၤဂၤအိၣ် မ့ၢ်နီၤ ပကလဲၤလၢ Thaksin အအိၣ်ဧါ, တၢ်ဂ့ၢ်ကီဝံၤ, ပကဟဲလၢ Joe Biden အအိၣ်ဧါ, မ့ၢ်နီၤ တဘၣ်ဃးဒီးအသွဲဒီး ပလဲၤကးအသွဲကသ့ဝဲလဲၣ်. အဃိန့ၣ် ကဘၣ်လဲၤလၢအီၤလိၤလိၤလီၤ. နာ်က့ပဆဲးကျၢအီၤတန့ၢ်, အ Facebook တသ့ၣ်ညါ, အ phone နီၣ်ဂံၢ်တသ့ၣ်ညါ, ဒီးပှၤလၢဆဲးကျၢန့ၣ် ဆဲးကျၢသ့ဒီး မၤသကိးမ့ၢ်နီၤ, သု တၢ်ဂ့ၢ်ကီမ့ၢ်အိၣ်ဒီး သုးရ့ၣ် 10 ဧါ, သကိးဖိလ့ဧါ, ဂုာ်ကျဲးစၢးဆဲးကျၢလၢအသွဲအိၣ် မ့ၢ်နီၤ, ဒီးဃုတံၤသကိးလၢအဆဲးကျၢလိာ်သးဒီးအီၤသ့, ဒီးသံကွၢ်တၢ်ဂ့ၢ်တၢ်ကျိၤ, တၢ်အိၣ်သးသ့ၣ်တဖၣ်ညါ, ဒီးတဲအီၤ, လဲၤတဲအီၤလိၤလိၤန့ၣ်, မ့ၢ်နီၤ, ပဟး comment လိာ်သး, ပပာ် like ပတဲလိာ်သး တဲအၢတဲသီတဲဂ့ၤတဲဝါ လၢပကျိာ်ပကျါ, အသွဲဒုး အိၣ်ဒၣ်ဆဲးကျၢဒၣ်, စံးဆူပ့ၤပူၤအါထီၣ်လီၤ. တၢ်ဂ့ၢ်န့ၣ် တစှၤလီၤဘၣ်. ဖဲမဟါကန့ၣ် အဒိနီၤ ဖဲမဟါကန့ၣ် စကဲမုၢ်ဒီး နအယူခံဂၤန့ၣ်မ့ၢ်နီၤ တၢ်နၢ်ပၢၢ်ကမၣ်လိာ်သး ပမ့ၢ်တဲန့ၣ် လၢတၢ်စံးတၢ်ကတိၤတထံၣ်ခံထံၣ်အဖီခိၣ်လီၤ ဘၣ်ဃးလိာ်သး ဘၣ်တဲလိာ်သး မ့ၢ်နီၤ. အဘီတ့ၢ်တမ့ၢ်တၢ်ကီတၢ်ခဲနီတမံၤဘၣ် မ့ၢ်နီၤ. တမ့ၢ်တၢ်ဟ့ၣ်လိာ်သး အိၣ်ဒၣ်တၢ်နၢ်ပၢၢ်ကမၣ်လိာ်သးလီၤ. ပှၤကညီကိးဂၤဒဲးန့ၣ် ကြၢး ပကွၢ်လိာ်သးမဲာ်သ့, တဲသကိးတၢ်သ့, ပဆၢထံၣ်ဝဲဒၣ်ပှၤလုၢ်ပှၤကညီဖိသ့ၣ်တဖၣ်ကိးဂၤဒဲးန့ၣ် ကဘၣ်လီၢ်လိာ်သး မ့ၢ်နီၤ. ပတဆၢထံၣ်လၢကဘၣ်ထီဒုၣ်ဒါလိာ်သးဒီးယုၢ်ဘၣ်. အိၣ်တပာ်ဒီးဟံးတပာ်လီၤ. ထုးတခီတၢၤလီၤ. ယူတန့ၢ်ဘၣ် ယူတၢ်န့ၣ် မ့ၢ်နီၤ, တဆှီလီၤဘၣ်. အဃိန့ၣ် တကြၢးကီးဘၣ် မ့ၢ်နီၤ. အဃိန့ၣ် တၢ်လၢပတၢ်စံးတၢ်ကတိၤ တၢ်ဖံးတၢ်မၤဒီး ကွၢ်တဲကွၢ်တဲ ကွၢ်မၤကွၢ်မၤစ့ၢ်ကီးလီၤ. တၢ်ဝံမံဒိၣ်န့ၣ်နီၤ ဒ်ဃၢလီၤ. နတဲဒၣ်မ့ၢ်အါ မ့ၢ်ဆူၣ်တလၢဒီး ဘၣ်ဒိက့ၤနကဲန့ၣ်ကလီၤ. နာ်က့န့ၣ် နကဘၣ်ဘၣ်သးလဲၤလဲၣ်. ပှၤကညီကိးဂၤဒဲးအိၣ်လၢတၢ်တူၢ်လီၤ. နာ်က့တၢ်လၢတၢ်တူၢ်န့ၣ် အိၣ်ဒၣ် level န့ၣ်နီၤ, နတူၢ်ကဲတကဲ, နခီၣ်ကဲတကဲန့ၣ်. အဃိန့ၣ် ပဆၢမုၢ်လၢ်ဒီးဆၢထံၣ်လၢ တၢ်ဃူတၢ်ဖိးကိးလၢပှၤကလုာ်ပှၤကညီအကျါလီၤ. တၢ်တခါဝဲန့ၣ် ဒီးပကတုၤဆူ ပတၢ်ပညိၣ်ဖီတၢၢ်လၢအမ့ၢ်ဝဲဒၣ်ကီၢ်သူလ့ၤအ Independence Day မ့ၢ်နီၤ. နာ်က့န့ၣ် ဒိးသန့ၤသးလၢပတၢ်ဖံးတၢ်မၤ တၢ်ဂုာ်ကျဲးစၢးအဖီခိၣ်ဒံး, ဒီးတၢ်အိၣ်သးအဖီခိၣ်ဒံး မ့ၢ်နီၤ, လၢ ကဟဲက့ၤဃု ဟဲက့ၤဖိးက့ၤသ့ဧါ, မၤသကိးတၢ်သ့ဧါ, အိၣ်သကိးအီသကိးက့ၤတၢ်သ့ဧါ, သူၣ်ထီၣ်သကိးက့ၤတၢ်နာ်သ့လံဧါ, မ့ၢ်နီၤ. ယဆိကမိၣ်န့ၣ် ပဝဲဒၣ်ပှၤကညီဖိအါဂၤန့ၣ် အိၣ်ခိးကွၢ်လၢ် ဒီးဆၢထံၣ်ဝဲဒၣ်လီၤ, မ့ၢ်နီၤ. လၢ ပကန့ၢ်ဘၣ်က့ၤပထံပကီၢ်, ဒီးပှၤကိးဂၤဒဲးကအိၣ်ဒီးသးလၢ မုၢ်နံၤသးလီက့ၤဒၣ်က့ၤ မုၢ်လၢ်တၢ်လၢအထံကီၢ်အဂီၢ်, အတံၤသီဟီၣ်လၢအထံကီၢ်ဒီးအပှၤကလုာ်အဂီၢ်, မ့ၢ်နီၤ. ပတဆၢထံၣ် ပခိၣ်ပနၢ်လၢ အလဲၤတၢ်လၢ ပယီၤအ federation ဘၣ်. ပတဆၢထံၣ်ပခိၣ်ပနၢ်လၢ ကဘၣ်မ့ၢ်တၢ်တမံၤဃီဒီးကီၢ်ပယီၤ NUGM ယတဲလၢ NUGM လီၤ. အမံၤလၢပှဲၤန့ၣ်မ့ၢ်နီၤ, ပှၤကညီကိးထဲ NUG NUG လီၤနီၤ. မ့ၢ်သ့ဧါန့ၣ် ယတဲထံၣ်န့ၣ် ကိးအမံၤန့ၣ် ကိးတၢ်ကတၢၢ် NUGM မ့ၢ်နီၤ, National Union Government Burma, Myanmar မ့ၢ်နီၤ, တမ့ၢ်ထဲ NUG ဘၣ်, Myanmar အိၣ်ဒံး. ပထံပကီၢ်န့ၣ် ပှၤတကိးလၢ Myanmar ဘၣ်, ပထံပကီၢ်န့ၣ် ပှၤကိးလၢကီၢ်သူလ့ၤ. ပပှၤကလုာ် အတၢ်မိၣ်န့ၢ်သးလီ, အတၢ်တူၢ်လိာ်ခီၣ်ဘး, အတၢ်တူၢ်သံသး, အတၢ်ဟ့ၣ်လီၤသး ကီၢ်သူလ့ၤအဂီၢ်လီၤ, တမ့ၢ် Myanmar အဂီၢ်ဘၣ်. အဃိန့ၣ်ဒီး ခိၣ်နၢ်သ့ၣ်တဖၣ်ညါန့ၣ် ဒိသူၣ်ဒိသး လၢပပှၤကလုာ်ပှၤကညီသ့ၣ်တဖၣ်ညါ အတၢ်ပာ်သး, အတၢ်သူၣ်အိၣ်သးအိၣ်, အတၢ်မိၣ်န့ၢ်သးလီ, မ့ၢ်နီၤ, သူၣ်ထီၣ်က့ၤတံၤသီဟီၣ်ဝဲန့ၣ်ဟီ နကလဲၤလၢ NUGM, နမ့ၢ်လၢ NUGM န့ၣ် နဖီၣ်တစုကဝဲၤဒုးထီဒါ မီၤစိရိၤမၤမနုၤလဲၣ်, တလိၣ်ဘၣ်. PDF ကန့ၣ်တလိၣ်မၤဃုာ်ဘၣ်. ပျဲအသွဲစံၣ်ဝ့ၤဝီၤန့ၣ် သုဟဲက့ၤကဒီသးလၢယိၤကီၢ်တခီပၤ, အိၣ်ခိးဒၣ်အသွဲအ့ၣ်လိာ်သးမ့ၢ်ဝံၤမးန့ၣ်, အသွဲဆီလီၤသးမ့ၢ်ဘၣ်န့ၣ် နက့ၤအိၣ်ဒီးဝံၤလီၤ စ့လီၤ. NUGM တၢ်လဲၤကျဲန့ၣ် ခိၣ်နၢ်သ့ၣ်တဖၣ်ညါန့ၣ် တလိၣ်မၤတၢ်နီတမံၤဘၣ်, တလိၣ်ကဲခိၣ်နၢ်စ့ၢ်ကီးဘၣ်. ပျဲပယီၤပၢ, ပျဲပယီၤအ့ၣ်လိာ်သး, မ့ၢ်နီၤ, ပှၤလၢအကိးလိာ်သးလၢကီၢ်ပယီၤန့ၣ်, ပှၤလၢအအဲၣ်ဝဲဒၣ်ကီၢ်ပယီၤန့ၣ်, ပှၤလၢအဲၣ်ဒိးမုၢ်လၢ်တၢ်လၢအကီၢ်ပယီၤကလၢပှဲၤအဂီၢ်န့ၣ်, ပျဲအသွဲမၤဝဲ, ပဝဲပှၤကလုာ်ပှၤကညီန့ၣ် ပအိၣ်လၢပလီၢ်ဒီးဝံၤလီၤ. မ့ၢ်နီၤ, သးကညီၤတၢ်တက့ၢ်ဒီးတၢ်ကသးကညီၤနၤလီၤ. နသးကညီၤပယီၤဒ်န့ၣ်ဒီး ပှၤတဲဝဲဒ်လဲၣ်, နသးကညီၤဒီးနါဒ်ခံတိၤ. အဃိန့ၣ် သးကညီၤဒီးဒ်ကွၢ်သးကညီၤကညီၤစ့ၢ်, နသးကညီၤဒီးကမၣ်ဒ်န့ၣ်ဒီး ဘၣ်ဒိက့ၤနၤစ့ၢ်ကီးလီၤ. ကဲ, ပှၤဂၤတၢ်ထံၣ်ဒ်လဲၣ်, တၢ်ပာ်သးဒ်လဲၣ်ဒုး ယတသ့ၣ်ညါဘၣ်. ပဆၢမုၢ်လၢ်လၢ ထဲတမံၤလီၤ. ပဆၢမုၢ်လၢ် ပမုၢ်လၢ်ဒိၣ်အထီကတၢၢ်န့ၣ်လၢပပှၤကလုာ်ဒီးပှၤကညီအဂီၢ်လီၤ. ပထံပကီၢ်အဂီၢ်လီၤ. မ့မ့ၢ် NUGM န့ၣ် ပတဒုးန့ၢ်လၢပခိၣ်နူာ်ပူၤဘၣ်. မ့ၢ်ဘၣ်လီၤဒိန့ၣ်လီၤဒိယီၤ, မ့ၢ်ဘၣ်သံန့ၣ်သံကဟီ. တၢ်မၤတခါ တၢ်လဲၤတခါ နဘၣ်လဲၤဒ် နဘၣ်မၤဒ်န့ၣ်လီၤ. နဘၣ်ကွၢ်စံးကွၢ်ထွဲဘၣ်. ခိၣ်နၢ်သ့ၣ်တဖၣ်တဲဒၣ် လဲၤဒီးလဲၤသကိးသၢ, မၤဒီးမၤသကိးသၢနီၤ. KTLA န့ၣ် တမ့ၢ်ပှၤထီဒါက့ၤအပှၤကလုာ်ဘၣ်. KTLA န့ၣ် မိၣ်န့ၢ်က့ၤသးလီက့ၤ အကီၢ်သူလ့ၤအတၢ်သဘျ့ဝဲန့ၣ် မ့ၢ်ကမၣ်န့ၣ် တဲလီၤဟီကမၣ်, သုမၤတသ့ဘၣ် သုမၤတန့ၢ်ဘၣ်. မ့ၢ်ဘၣ်ထီဒါဒီး မ့ၢ်ဘၣ်ခးသံလၢတၢ်ဂ့ၢ်ဖီခိၣ်န့ၣ် မၤဟီ. မ့ၢ်ဧါ, ကဲသုပှၤကလုာ်လီၤ. အဂံၢ်အဘါအိၣ်ထဲလဲၣ်န့ၣ် သုသ့ၣ်ညါလီၤ. မ့ၢ်နီၤ, အစုကဝဲၤတအိၣ်ဆံးအါလဲၣ်န့ၣ် သုသ့ၣ်ညါလီၤ. ဟဲခီဖျိသးလၢသုလီၤ. တဒူၣ်ဃီလီၤဒီး မ့ၢ်နီၤ, အဃိန့ၣ် တၢ်လၢတံၤသဟီၣ် လၢတၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ်န့ၣ် ဆူၣ်ဒိၣ်မးဒိၣ်မး, နပှ့ၤဒီးကျိၣ်ဒီးစ့တန့ၢ်ဘၣ်, နပှ့ၤဒီးထူဒီးလွဲတန့ၢ်ဘၣ်. အဃိန့ၣ် နမၤဟးဂီၤတညီစ့ၢ်ကီးဘၣ်. ပှၤတဂၤလၢတၢ်ပာ်သးဒ်န့ၣ် မ့ၢ်တအိၣ်ဘၣ်န့ၣ် မ့ၢ်နီၤ, နမၤတၢ်ပၢၢ်ဆၢန့ၢ်က့ၤအဘျုးဒိၣ်ဘၣ်, တန့ၢ်တုၤလၢတၢ်မၤနၢၤဖီတၢၢ်ဘၣ်. အခါဘၣ်ဒီးတၢ်ဂ့ၢ်ကီမ့ၢ်ကဲထီၣ်ဒီး နဘၣ်ဟးမၢဆူၣ်မညီ ထုးဆူၣ်မညီ ကူၣ်အၢကူၣ်သီလိာ်သး, မ့ၢ်နီၤ, တၢ်သ့ၣ်တဖၣ်ညါ တၢ်ကဘျံးကဘျၣ်ညါကအိၣ်ထီၣ်လီၤ. တၢ်နတပာ်လီၤသးလၢတၢ်မ့ၢ်တၢ်တီ, နတလဲၤတၢ်လၢတၢ်မ့ၢ်တၢ်တီ တၢ်လိၣ်အကျဲဖီခိၣ်ဒီး, မ့ၢ်နီၤ. အဃိန့ၣ် အီၣ်ဘၣ်ဘၣ်လီၤ, လၢခံကတၢၢ် ဒုးသ့ၣ်ညါက့ၤ သုးက့လွံၢ်အခိၣ်အနၢ် ကရၢမိၢ်ပှၢ် မ့ၢ်တဲဒ်န့ၣ်မ့ၢ်နီၤ, လီၤဆီသကိးဖိလ့ လၢကဘၣ်စံးဆၢက့ၤ နပှၤကလုာ် နပှၤကညီ နထံဖိနကီၢ်ဖိ ပှၤသ့ၣ်တဖၣ်ညါလၢန represent အီၤ, နမၤတၢ်အံၤ နမ့ၢ်နမၤတၢ်လၢနပှၤကလုာ်အဂီၢ်စ့ၢ်ကီးဧါ, မ့ၢ်နမၤတၢ်လၢနထံဖိကီၢ်ဖိအဂီၢ်ဒံးဧါ, အိၣ်လၢနစုပူၤလီၤ. တၢ်ကီတၢ်ခဲတအိၣ်ဘၣ်, မ့ၢ်မၤဒီးတဲ မ့ၢ်တမၤဘၣ်ဒီးတဲလၢတမၤဘၣ်ဒီးဝံၤလီၤ. မ့ၢ်နီၤ ပှၤပဲာ်ထံနီၤဖးဘၣ်လီၤ. နမ့ၢ်ပာ်ဘံၣ်ပာ်ဘၢအီၤ, ပာ်ခုလံာ်ခုလီၤအီၤဒ်အံၤန့ၣ်, ကကဲထီၣ်တၢ်ဆိကမိၣ်ဆိကမးနါစိၤဒီးတၢ်နၢ်ပၢၢ်ကမၣ်လိာ်သးဒီးတၢ်ကူၣ်အၢကူၣ်သီလိာ်သး, တၢ်ကူၣ်အၢကူၣ်သီလိာ်သး လၢတဂၤဒီးတဂၤအဘၢၣ်စၢၤလီၤ. ဒီးတၢ်ကူၣ်အၢကူၣ်သီလိာ်သးမ့ၢ်အိၣ်ထီၣ်န့ၣ်, တၢ်ထီဒုၣ်ဒါသးကအိၣ်ထီၣ်, ဒီးတၢ်ဘၣ်ဒိဘၣ်ထံးကအိၣ်ထီၣ်, ဒီးတၢ်ကီတၢ်ခဲကဘၣ်ပှၤလီၤ. တၢ်မုာ်တၢ်ခုၣ်အိၣ်တသ့ဘၣ်. မ့ၢ်ဧါ, မ့ၢ်တၢ်တပတီၢ်လၢအလီၢ်အိၣ်ဝဲဒၣ်လၢပကဘၣ်ပာ်ဖျါထီၣ်ပသး, မ့ၢ်နီၤ. အဝဲန့ၣ်လီၤ, မ့ၢ်ဒၣ်တၢ်တဲလၢတဂီၤညါအံၤ, အဲၣ်ဒိးတဲစှၤဘီလီၤနီၤ. စံးဘျုးဒီပုၢ်ဝဲၢ်တံၤသကိးသ့ၣ်တဖၣ်ညါနီၤ, လၢဟဲကနၣ်ဘၣ်, ဒီးမ့ၢ်သ့မ့ၢ်ဘၣ်န့ၣ် share လီၤ, နီၤလီၤ, ဆၢဆူ သုးခိၣ်ဖိလ့အိၣ် လၢကရၢမိၢ်ပှၢ်အိၣ်န့ၣ်, ကဲလၢ KNU အိၣ်န့ၣ် လၢ NUGM အိၣ်န့ၣ် that a Karen people, we stand firmly for our freedom, not NUGM. Myanmar is Myanmar. Kawthoolei is remain forever, and its goal, destination is a freedom and to celebrate the Independence Day. That's what our Karen people stand for. And many failed, many didn't make it, and many still waiting. Again, we denounce the NUGM that they don't really represent all the ethnic or all nationality of individual in the country. If so, there wouldn't be refugees. If so, there wouldn't be me and many Karen people in other countries, and I mean the third countries. So remember that. We don't want NUG M. We want အခီသူလ့ၤ back. We will have the firework on that day just to celebrate for our freedom. And that's the end of conflict between Myanmar and Karen people, Myanmar and Kawthoolei, Kachin, Kayah, Kokang, whatever. The same thing. We should, you know, we should be proud and take a pride and dignity in ourselves. We don't want nobody to judge us, to run our life, to politicize a society, or to mandate a livelihood. We want the truth. We want the fact. We want the righteousness of a nationalizations of individual belong to the land and the territory, which is their kingdom. Right? That's all. Keep in mind, remember that we denounce, we reject, we don't want NUG M. We only want a Kawthoolei country, and we want our Karen people to go home, live in their homeland, safely, secure, and protected, and justice be served for them. That's what we want. Agree or not, it's up to you. Wait and see. For this morning, thank you for watching. Good day to you all. Peace out.